ပစံးဘျုးက့ၤကစၢ်ယွၤအဘျုးဖးဒိၣ်မး လၢမုၢ်တဟါညါအံၤ ပန့ၢ်ဘၣ်ကဒီးတၢ်ဆၢကတီၢ် တၢ်ခွဲးတၢ်ယာ်လၢပကဟဲအိၣ်ဘၣ်လၢကစၢ်ယွၤအခီၣ်ထံး လၢပကနၢ်ဟူဘၣ်ကစၢ်ယွၤအကလုၢ်ကထါအဃိန့ၣ်ဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဆၢဂ့ၤဆၢဝါလိာ်ပသးကိးဂၤဒဲး လၢဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤကိးဂၤဒဲးတက့ၢ်. မ်ယွၤလၢအမူဝဲတဂၤဘျုးထူးဖှိၣ်တီၤ တၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး ထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. အခဲအံၤန့ၣ် ပကရူးသကိးဝဲဒၣ်ပမီထိၣ် လၢအမ့ၢ်ဝဲဒၣ် 1 ၡမူၤအ့လး အဆၢဒိၣ် 12 ဆၢဖိ 24 မ့ၢ်ဝံၤန့ၣ်ဒီး ယကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. 1 ၡမူၤအ့လး အဆၢဒိၣ် 12 ဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ် အမၤန့ၢ်သုဂီၢ်တက့ၢ်. ဃ့ဘါထုကဖၣ်ယွၤ လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ်ပသးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. နပၢဆှၢပှၤလၢတနံၤဘၣ်တနံၤ တသီဘၣ်တသီ, ပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ် ပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါ, ဒီးတကးဘၣ်ပအိၣ်ဘၣ်ဒ်ဂ့ၤဂ့ၤဘၣ်ဘၣ်လၢပဟံၣ်ပဃီ, ဒီးပတဃ့ၢ်ဘၣ်စံးဘၣ်ဒံးဘၣ် ပစံးဘျုးကစၢ်ဒိၣ်မး, မ်ကစၢ်ယွၤမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. လၢအကျါန့ၣ် ပစံးဘျုးကစၢ်ယွၤအဒိၣ်ကတၢၢ် လၢပဘူၣ်ဘၣ်ဒံးဘါဘၣ်ဒံးယွၤလၢတၢ်သဘျ့သူၣ်သဘျ့သး, တၢ်တြီမၤတံာ်တာ်ပကျဲတအိၣ်ဘၣ်, ပန့ၢ်ဘၣ်တၢ်ခွဲးတၢ်ယာ်တဘျီဘၣ်တဘျီလၢပကဟဲဘူၣ်သကိးဘါသကိးယွၤ, လၢကစၢ်ယွၤအတၢ်လုၢ်လီၢ်စီဆှံဒံးအဃိဒီး ပစံးဘျုးကစၢ်ဒိၣ်မးန့ၣ်လီၤ. မ်ကစၢ်မံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. လၢမုၢ်ဟါဒီးဆၢကတီၢ်နၣ်ရံၣ်ဝဲအံၤ ပန့ၢ်ဘၣ်တၢ်အခွဲးအယာ် လၢပကဟဲဘူၣ်ထီၣ်ဘါထီၣ်နၤဒီး ပကမၤလိဘၣ်နကလုၢ်ကထါလၢမုၢ်တဟါညါအံၤအဃိဒီး ပစံးဘျုးက့ၤနၤဒိၣ်မးန့ၣ်လီၤ. ဝံသးစူၤဟဲလီၤအိၣ်ဒီးပှၤ လၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ ခီၣ်ထံးခၢၣ်သးကတၢၢ်ကလဲာ်အသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. ဆိၣ်ဂ့ၤက့ၤတၢ်ကစီၣ် တၢ်မၤလိလံာ်စီဆှံခီဖျိလၢပသရၣ်ဒိၣ်နီၢ်ကစၢ်ဒၣ်ဝဲမ့ၢ်ဂ့ၤ, ဖှူအီၤလၢနသးမုၢ်စီဆှံအိၣ်ဒီးအီၤ, ပၢၤဘၣ်အီၤလၢနသးမုၢ်စီဆှံဒၣ်နဲ တၢ်စံးတၢ်ကတိၤခဲလၢာ်ခဲဆ့ ကမ့ၢ်တၢ်ဟဲခီဖျိသးလၢနၤကသ့န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးတကးဘၣ် ဆိၣ်ဂ့ၤက့ၤပှၤလၢအမ့ၢ်နပှၤဂီၢ်မုၢ်သ့ၣ်တဖၣ်, နဖိမုၣ်ဖိခွါသ့ၣ်တဖၣ် လၢသုးဘူးသးလၢနခီၣ်ထံးမဲာ်ညါ လၢမုၢ်တဟါညါအံၤကိးဂၤဒဲး လၢတၢ်လီၢ်ဖဲအံၤမ့ၢ်ဂ့ၤ လၢတၢ်လီၢ်အယံၤမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤက့ၤပှၤကိးဂၤဒဲး, ကစၢ်သးမုၢ်စီဆှံကပၢပှၤ လၢပတၢ်ဟဲဘူၣ်ထီၣ်ဘါထီၣ်နၤတဘျီညါအံၤ, ကမ့ၢ်ဒၣ်ဝဲလၢသူၣ်လၢသးလၢတၢ်မ့ၢ်တၢ်တီနီၢ်နီၢ်, ဒီးတၢ်ဟီထီၣ်ကွံာ် သူၣ်အၢသးခံးလၢအိၣ်လၢပပူၤသ့ၣ်တဖၣ်ခဲလၢာ်ခဲဆ့, သူၣ်တကဆှဲသးတကဆှီသ့ၣ်တဖၣ်မ့ၢ်ဂ့ၤ, ကစၢ်ကနီၣ်ထီၣ်ဟီထီၣ်ကွံာ်န့ၢ်ပှၤ, ကစၢ်သးမုၢ်စီဆှံကပၢက့ၤပှၤ, ဒီးပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအံၤ, ပကအိၣ်ဒီးတၢ်သူၣ်ဆၢၣ်ဆၢသးဆၢၣ်ဆၢနီၢ်နီၢ်လၢကစၢ်သးဘိယွၤကသ့န့ၣ် မၤစၢၤပှၤ, အိၣ်ဒီးပှၤဒီးပၢဘၣ်က့ၤပှၤန့ၣ်တက့ၢ်. ဒီးတကးဘၣ် ဆိၣ်ဂ့ၤက့ၤတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤမ့ၢ်ဂ့ၤ, တၢ်သးဝံၣ်စံးထီၣ်ပတြၢၤမ့ၢ်ဂ့ၤခဲလၢာ်ခဲဆ့န့ၣ်တက့ၢ်. ဆိၣ်ဂ့ၤဘၣ်က့ၤဒ်စ့ၢ်ကီး လီၤဆီဒၣ်တၢ် စဲးဖီကဟၣ်လၢပသူအီၤဆှၢအီၤလၢမုၢ်တဟါညါအံၤ ပဒိးအးလီၤလၢနစုပူၤကပူၤဖျဲးဒီးတၢ်ဟးဂူာ်ဟးဂီၤ လၢခီၣ်နၢ်စၢၤသ့ၣ်တဖၣ်နာ်က့န့ၣ်, ပှၤလၢမၤဂ့ၤန့ၢ်ပှၤသ့မ့ၢ်ဒၣ်ကစၢ်သးဘိယွၤ, ကစၢ်ကတဲာ်ကတီၤက့ၤတၢ်အဂ့ၤကတၢၢ်, ဒီးမ့ၣ်အူဖးဆါမ့ၢ်ဂ့ၤ, ကစၢ်ဆိၣ်ဂ့ၤဆိၣ်ဝါဘၣ်က့ၤန့ၣ်တက့ၢ်. ဆိၣ်ဂ့ၤက့ၤပှၤလၢအမၤသကိးတၢ်တဟါညါအံၤကိးဂၤဒဲး, ပှၤလၢအဒ့တၢ်မ့ၢ်ဂ့ၤ, ပှၤလၢအဖီၣ်စဲးဖီကဟၣ်မ့ၢ်ဂ့ၤ, ဒိတၢ်ဂီၤမ့ၢ်ဂ့ၤ ခဲလၢာ်ခဲဆ့ ကစၢ်ယွၤကဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးန့ၣ်တက့ၢ်. ပၢၤက့ၤပှၤလၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ ခီၣ်ထံးခၢၣ်သးကတၢၢ် ကလဲၤအသးဂ့ၤဂ့ၤဘၣ်ဘၣ်တက့ၢ်. ထဲလၢပှၤနစၤရ့းဖိယ့ၣ်ၡူးခရံာ်အမံၤ ပဃ့ကညးနၤ, ပစံးဘျုးစံးထီၣ်ပတြၢၤက့ၤနၤ, ဒီးပဒိးပၢဒိးဆှၢဒိးအးလီၤက့ၤ ပတၢ်ဘူၣ်တၢ်ဘါတကတီၢ်အံၤလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤထါသးဝံၣ်လၢပသးဝံၣ်ညီနုၢ်အီၤလီၤ. ထါသးဝံၣ်နီၣ်ဂံၢ် 1 လၢမ့ၢ်ဝဲပထီၣ်သရိာ်ဘါယွၤမူ အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဝံသးစူၤ ပဂဲၤဆၢထၢၣ်သးဝံၣ်ကိးဆၢဒၢန့ၣ်တက့ၢ်. က့ၤယွၤပှၤမုၣ်ကိးဂၤဒဲး လၢသးအိၣ်စံးထီၣပတြၢၤယွၤ, ဒီးပဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. တဟါညါအံၤ ဖးဒိကနၣ်ဝဲဒၣ်လံာ်စီဆှံထဲတတီၤ ဒ်ပသရၣ်ဒိၣ်ဃုထၢဝဲဒၣ်အသိး, ဟးဝဲဒၣ်ဖဲလံာ် 1 သ့းစၤလနံ အဆၢဒိၣ် 4 အဆၢဖိ 11, 12 န့ၣ်လီၤ. လံာ် 1 သ့းစၤလနံ အဆၢဒိၣ် 4 အဆၢဖိ 11, 12 န့ၣ်လီၤ. ဒီးပလီၢ်သုသးသပှၢ်ပှၢ်လၢသုကအိၣ်ဂၢၢ်အိၣ်ဘှီၣ်, ဒီးမၤသုတၢ်ဒၣ်သုဝဲ, ဒီးမၤတၢ်ဖံးတၢ်လၢသုစုဒၣ်သုဝဲ, ဒ်ပမၤလိာ်တ့ၢ်သုအသိးန့ၣ်, ဒ်သိးသုကလဲၤတၢ်ဂ့ၤဂ့ၤဘၣ်ဘၣ် လၢပှၤအိၣ်လၢခိအမဲာ်ညါ, ဒီးသုန့ၢ်ဘၣ်တၢ်အလီၢ်, သုတအိၣ်နီတမံၤတဂ့ၤလီၤ. အခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢပတၢ်အိၣ်ဖှိၣ်သရၣ် ပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်မး လၢပအိၣ်ဘၣ်ဒီးအသီ 40 တၢ်ဘူၣ်တၢ်ဘါ, ဒီးလီၤဆီဒၣ်တၢ် တဟါညါအံၤ ပအိၣ်စ့ၢ်ကီးဒီး မုၢ်လွံၢ်နံၤ တၢ်မၤလိကစၢ်ယွၤအကလုၢ်ကထါ, ဒီးယနာ် ပသရၣ်မုၣ် ဖးထီၣ်ဝဲဝံၤလံ, ဘၣ်ဆၣ်ယနာ် အဂ့ၢ်ဒ်လဲၣ် ပသ့ၣ်ညါလီၤပသးလီၤန့ၣ်, မတၤမးတမ့ၢ်ကပာ်သူၣ်ပာ်သး, တဟါညါအံၤ ဘၣ်သ့ၣ်သ့ၣ်တၢ် တၢ်မံနၢလၢကသူအစိန့ၣ် အီတၢ်တခါအံၤန့ၣ် တၢ်မနုၤအနာ် ပသ့ၣ်ညါ မ့ၢ်လံာ်စီဆှံန့ၣ်, တဟါညါအံၤန့ၣ် သရၣ်မုၣ်ဖးထီၣ်ဝဲဒၣ်လံာ်စီဆှံတဆၢလီၤ. သရၣ်က့ၢ်ကီအံၤနီၤ တၢ်ဂ့ၢ်တခါအံၤလီၤန့ၣ်ဆိ ပှၤလၢပာ်သူၣ်ပာ်သး ကဝဲဒၣ်ခးစှၤစှၤန့ၣ်လီၤ. အဃိန့ၣ် တဟါညါအံၤ ပမ့ၢ်ကွၢ်ဝဲဒၣ်လံာ်စီဆှံ 1 သ့းစၤလနံ အဆၢဒိၣ် 4 အဆၢဖိ 11, 12 ဖဲန့ၣ် အအံၤမ့ၢ်ဒၣ်စီၤပီလူး, ဒီးလၢမဲာ်ညါဒ်ဘၣ်သ့ၣ်သ့ၣ် ပကဖးအီၤ, ပဖးကဝံၤဘူးအီၤ, ဒီးပကဖးတဘျီဘၣ်တဘျီလၢၤ ဘၣ်ဆၣ်တနံၤညါအံၤ ဒ်ကစၢ်ယွၤအသးစီဆှံ နဲၣ်ပှၤအသိးန့ၣ် ပကဟံးန့ၢ်သကိးဝဲဒၣ်, ဒီးတၢ်လၢအဲၣ်ဒိးတဲဝဲဖဲန့ၣ်တဲလဲၣ် တဲဝဲဒၣ်ဒ်အံၤ, အိၣ်ဂၢၢ်အိၣ်ဘှီၣ်, ဒီးမၤသုတၢ်ဒၣ်သုဝဲ, ဒီးမၤတၢ်ဖံးတၢ်လၢသုစုဒၣ်သုဝဲ. အခီပညီန့ၣ် တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်, ပဝဲပှၤခရံာ်ဖိသ့ၣ်တဖၣ်န့ၣ် ပတဘၣ်ကၢၣ်ဘၣ်. ဖျါဝဲဒၣ်ဒ်သိး တနံၤညါအံၤ တၢ်ကၢၣ်တၢ်ကျူန့ၣ် စီၤပီလူးအဝဲဒၣ်တဘၣ်သူၣ်ဘၣ်သးဝဲဘၣ်. တဲဝဲဒၣ်ဒ်လဲၣ်, ဒ်သိးသုကအိၣ်ဒီးတၢ်ဖံးတၢ်မၤ, ဒ်သိးသုကကဲထီၣ်ဝဲဒၣ် တၢ်ဆိၣ်ဂ့ၤအလီၢ်, အခီပညီသုတၢ်မၤမ့ၢ်အိၣ်သုတၢ်ဆိၣ်ဂ့ၤ ကဲထီၣ်ပှၤဘၣ်ဆိၣ်ဂ့ၤဆိၣ်ဝါန့ၣ်, အခီပညီန့ၣ် သုတၢ်မၤမ့ၢ်တအိၣ်ဒီး သုတကဲထီၣ်တၢ်ကီတၢ်ခဲ လၢပှၤဂၤအဂီၢ်တဂ့ၤ. အဃိန့ၣ် တဟါညါအံၤ ပကမၤလိသကိးဝဲဒၣ် တၢ်ဂ့ၢ်ခိၣ်သ့ၣ် လၢပတဆိကမိၣ်ဒီးယဲနာ်က့ တဆိကမိၣ်ဒီဘျီဘၣ်ဆၣ် တနံၤညါအံၤ ကစၢ်ယွၤအကလုၢ်ကထါ ကတိၤတၢ်ဒီးယၤအသိးန့ၣ် ယနာ်လၢပဝဲသ့ၣ်တဖၣ် တဟါညါအံၤ ပကပာ်သူၣ်ပာ်သးဒၣ်ခိၣ်တီအသီသံၣ်ဘှဲဖိတခါ လၢယဆိကမိၣ်ယတဟ့ၣ်ခီပူၤနီတဘျီဒံးဘၣ်. ဒီးဘၣ်သ့ၣ်သ့ၣ် ပတမၤလိပှၤနီတဘျီ အမ့ၢ်ဝဲဒၣ် တၢ်ကၢၣ် မ့ၢ်တၢ်လ့ပစီဖးဒိၣ် လၢပကဘၣ်မၤနၢၤ တၢ်ကၢၣ် lazy တၢ်ကၢၣ် ပျင်းရိခြင်း, တၢ်ကၢၣ် မ့ၢ်တၢ်လ့ပစီဖးဒိၣ် လၢပကဘၣ်မၤနၢၤ. အသီ 40 န့ၣ် ပသ့ၣ်ညါပကစၢ်ခရံာ် အဝဲဒၣ်အိၣ်ကတဲာ်ကတီၤအသး လၢအဝဲဒၣ်ကဖံးထီၣ်ဖီၣ်ထီၣ်ကစၢ်တၢ်ဖံးတၢ်မၤဒီး အဝဲပာ်စီဆှံသးဖဲန့ၣ် တၢ်လ့ပစီသ့ၣ်တဖၣ်ဘၣ်သဂၢၢ်ဒၣ်န့ၣ်လီၤ. အဃိတနံၤအံၤ တၢ်လ့ပစီအါမံၤကျါ တၢ်လ့ပစီလၢတနံၤအံၤ အိၣ်တၢ်ကၢၣ်ယသးအီၤ တၢ်ကၢၣ်ယသးအီၤန့ၣ် တနံၤအံၤ လံာ်စီဆှံ အဝဲဒၣ်ပာ်ဖျါစ့ၢ်ကီးပဝဲသ့ၣ်တဖၣ်လၢမ့ၢ်ဒၣ်တၢ်လ့ပစီတခါန့ၣ်လီၤ. အဃိန့ၣ်တုၤပစံးလၢတၢ်ကၢၣ်န့ၣ် ပထံၣ်ဘၣ်လၢ ပှၤကူၣ်ဘၣ်ကူၣ်သ့ ဖးဒိၣ်သ့ၣ်တဖၣ်တဲဒၣ်တၢ်လၢတၢ်ကၢၣ်န့ၣ် မ့ၢ်ဝဲဒၣ်တၢ်လၢ ပဘၣ်မၤန့ၣ် ပတမၤဘၣ်. တၢ်လၢတၢ်ကၢၣ်န့ၣ် ပကဘၣ်မၤဘၣ်ဆၣ် ပသုးဆၢသုးကတီၢ်. တၢ်လၢတၢ်ကၢၣ်န့ၣ် ပမၤတၢ်လၢ တက်ကြွ တက်တက်ကြွကြွ တအိၣ်ဘၣ်. အခီပညီမၤဒ်မၤလီၤ မၤယီၢ်ယုၢ်ယီၢ်ယုၢ်, အန့ၣ်ပှၤကၢၣ်ဖိအကျဲ. ဝံၤန့ၣ်တၢ်လၢတၢ်ကၢၣ်န့ၣ် အဝဲထုးထီၣ်ဒၣ်သံကွၢ်ထီဘိလီၤ. အဃိန့ၣ် တနံၤညါအံၤပဝဲ ယဲယဆိကမိၣ်ယမၤတၢ်မနုၤလံ ယဆိကမိၣ်လီၤယသး ဘၣ်မနုၤလဲၣ် စိၤမနၤကီအံၤ ပက့ၤတၢ်ကိၢ်လီၤ ပအိၣ်စ့ၢ်ကီး ပဖးလံာ် ပမံလီၤလၢမနၤကီဖးဖီမုၢ်လီၤ. ပမံလီၤဖးဖီမုၢ်, ဒီးဂီၤခီ 4 နၣ်ရံၣ်ပၢၢ်ပၢၢ်လီၤ. စီၤယဆိကမိၣ်ယမၤတၢ်မနုၤလံကွၢ်, ဘၣ်ဆၣ် ဖဲမဟါကပလဲၤလၢရွှေကျင် ယထံၣ်လီၤက့ၤယသးလၢ အိ ယကၢၣ်ဖးဒိၣ်ဒံး, ဘၣ်မနုၤလဲၣ်စ့ၢ် ပလဲၤကွၢ်ဝဲဒၣ် ပှၤခူၣ်ဝဲဒၣ်ထူန့ၣ် အဝဲသ့ၣ်ခူၣ်ဝဲဒၣ် နေ့ဆိုင်း ညဆိုင်း တမံၤ အဝဲသ့ၣ် ဒ်အမ့ၢ်ပှၤသ့ၣ်တဖၣ်လၢ ဒီးယဲယဆိကမိၣ်တၢ်လၢတၢ်နဲဒၣ်လၢခိဒီးနဘူးသုတၢ်တိာ် တဲဒၣ်လဲၤပိာ်ခံ လဲၤကွၢ်ပှၤခူၣ်ထူ ပှၤဂုာ်ထူ, ယဲယမ့ၢ်ယၤဃာ်ပသ့ၣ်ထူကဟဲထီၣ်တဒိတဒိ ပှၤဂုာ်ထူ ဘၣ်ဘၣ်ဃး, ဟဲထီၣ်ထဲထူဝဲအံၤတဂီၤ ပံတနံၤနဘၣ်ကွၢ်လၢမၤဘျုး အန့ၣ်တၢ်မၤဘၣ်မလဲၣ်, ဂ့ၤဝဲဒၣ်တစဲးဖိတစဲးဖိန့ၣ် မနၤခီအဆါအိၣ် မဆါခီအဆါအိၣ်, ပှၤမၤတၢ်လၢဟီၣ်ခိၣ်တဂၤဒီး မၤတၢ်အါန့ၣ် ယမၤတၢ်သးခုကစီၣ်ဒံးမးလဲၣ်. တကးဒံးဘၣ် တနံၤညါအံၤန့ၣ် ပဝဲသ့ၣ်တဖၣ် တဘၣ်သံဒဲးလၢပဝဲပှၤခရံာ်ဖိ, တဘၣ်သံဒဲးလၢပဝဲပှၤစူၢ်က့ၤနာ်က့ၤတၢ်တဂ့ၤ. ယလဲၤအိၣ်ဘၣ်လၢပမုၢ်ဂၤတဂၤအဟံၣ်, ယဲဂီၤခီ 4 နၣ်ရံၣ်န့ၣ် ယပၢၢ်လီၤလီၤ. ယဖးလံာ်စီဆှံလီၤ. ယဆိကမိၣ်ယဒၣ် holy န့ၣ် အဝဲနာ်က့အိၣ်လၢဘၣ်ခီတပၤ, ဂီၤခီ 4 နၣ်ရံၣ် ဒိက့စံၣ်လီၤ. အဝဲဒၣ်စ့ၢ်ကီးမ့ၢ်တၢ်ပူၤ ဟဲ ပတၢ်တခါလဲၤတဂၤတကျိၤ, နာ်က့လီၤတၢ်လၢယမၤလိန့ၣ် တၢ်မၤလိန့ၣ် အိ ပဝဲလၢခရံာ်ဖိတနီၤနီၤတၢ်, တပာ်သူၣ်ပာ်သးဒ်န့ၣ်, ပှၤလၢအဘူၣ်ဘါတၢ်အဂၤတကျါ ဂီၤခီမ့ၢ်တၢ်ပူၤလံ, အရှေ့အရပ်၌ရှိသော အနောက်အရပ်၌ရှိသော တောင်အရပ် အိ ပဝဲပခရံာ်ဖိမံမုာ်ဆှံ, မံမၤသီၣ်တဆှံဆှံလီၤ. တကးဒံးဘၣ်န့ၣ် ဂီၤခီန့ၣ် ကတဲာ်ကတီၤန့ၢ်ဝဲဒၣ် အဝဲသ့ၣ်ဖိကံစီၤသီသ့ၣ်တဖၣ် တၢ်အီၣ်ဝံၤလၢာ်လံ, အီမလံ, ပဝဲပှၤခရံာ်ဖိသ့ၣ်တဖၣ် ဒ်န့ၣ်ဆၢကတီၢ်ဟဲဘါယွၤဘါယွၤတနီၤနီၤ မံဘၣ်သးလၢတၢ်ဘါထုကဖၣ်န့ၣ် မၤကိးပလီၢ်အိၣ်ဘီ. အဃိန့ၣ် တနံၤညါအံၤန့ၣ် ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤညါအံၤ ပကပာ်သူၣ်ပာ်သး တၢ်ဂ့ၢ်လၢပမၤလိအီၤအံၤန့ၣ် မ့ၢ်ဘၣ်သ့ၣ်သ့ၣ် ယဲဒ်ကစၢ်ယွၤတဲယၤလီၤ. ဘၣ်ဆၣ်ဘၣ်သ့ၣ်သ့ၣ် နဒ်သိးယၤသ့, မ့မ့ၢ်တဲနၤစ့ၢ်ကီး တနံၤညါအံၤမ့ၢ်တၢ်ဆၢကတီၢ်လၢချုးဆၢချုးကတီၢ် လၢတနံၤညါအံၤပကမၤနၢၤသကိးတၢ်လ့ပစီလီၤ. ကဲပကဖးလံာ်စီဆှံ ကစၢ်ယွၤန့ၣ် အဝဲတ့လီၤအဖိအလံၤဝံၤန့ၣ် ပာ်ဝဲဒၣ်အခၣ်စၢ်, နာ်က့ကွၢ်ဝဲစံးတပျ့ၤ, ကဲကွၢ်ဖဲ 1 မိၤၡ့အဆၢဖးဒိၣ် 2 အဆၢဖိ 5, 1 မိၤၡ့အဆၢဖးဒိၣ် 2 အဆၢဖိ 5 န့ၣ် ဖဲန့ၣ်လံာ်စီဆှံတဲဝဲဒၣ်ပဝဲသ့ၣ်တဖၣ်ဒ်လဲၣ်, တဲဝဲဒၣ်ဒ်အံၤ, မ့ၢ်ထံၣ်ပဖးသကိးသ့လီၤ. ဒီးကယဲၢ်တၢ်မဲတၢ်မါ လၢပှၢ်လၢ်ကျါ လၢအတချုးအိၣ်ဒံးဘၣ်လၢဟီၣ်ခိၣ်ပူၤ, ဒီးကယဲၢ်ဘုအိၣ်ဟုအိၣ်လၢပျီပူၤ လၢအတချုးမဲထီၣ်ဒံးဘၣ်. အဂ့ၢ်ဒ်အံၤ, ကစၢ်ယွၤတဒုးဟဲစူၢ်ဒံးဘၣ်တၢ်လၢဟီၣ်ခိၣ်ချၢဘၣ်, ဒီးပှၤကညီလၢအကမၤဟီၣ်ခိၣ်တအိၣ်ဘၣ်နီတမတၤမးတမၤဒံးတၢ် ဘၣ်ဆၣ်ကစၢ်ယွၤမၤတၢ်လံ. ဆီန့ၣ်ကစၢ်ယွၤတ့လီၤဝဲဒၣ်တၢ်ခဲလၢာ်ဝံၤလံ, ဖဲန့ၣ်တ့လီၤဝဲဒၣ်ပှၤကညီ, ဘၣ်ဆၣ်တဒုးမၤဝဲဒၣ်နီတမံၤဒီး, နာ်က့ကွၢ်ဝဲဆံးန့ၣ်တဂ့ၤ, ကွၢ်ဝဲဒၣ်တၢ်တခါဂၤသပၣ်ဝဲတကး, အဝဲမၤတၢ်အဖိလံၤအီၤတမၤတၢ်စ့ၢ်ကီး, ဖဲန့ၣ်ကွၢ်တသ့ယံာ်ဘၣ်, ကွၢ် 15, ကွၢ်ဖဲ 15 န့ၣ်တဲဒၣ် 2:15 န့ၣ်တဲလဲၣ် ဒီး ပာ်လၢအံၤတၤသၣ်လီၤအပူၤ, ဒ်သိးအကမၤအီၤ ဒီးပၢၤအီၤလီၤ. ကစၢ်ယွၤဟ့ၣ်ဝဲဒၣ် ပှၤကညီအမူဒါလံ. ပှၤကညီန့ၣ်ကဘၣ်မနုၤလဲၣ်, ကဘၣ်မၤတၢ် ဒီးကဘၣ်ပၢၤတၢ်, အခီပညီန့ၣ်မ့ၢ်ဒၣ် ထိန်းသိမ်းရမယ်, လုပ်ရမယ်. အဃိတနံၤညါအံၤပဝဲသ့ၣ်တဖၣ်, တနံၤညါအံၤ မ့ၢ်ယကတဲာ်ကတီၤခါအံၤသး တၢ်စံၣ်တဲၤတဲလီၤခါအံၤ ဆိကမိၣ်မတၤမးတသ့ၣ်ညါ, နာ်က့ပှၤသ့ၣ်ညါထွဲယၤအိၣ်တဂၤ, ယဲဘျီယထံၣ်အညါ တဂၤ, အဝဲဒၣ်မံနီၤလၢအလၢလၢတၢ်မိၣ်မံပသ့ၣ်သးလၢတၢ်ဘူၣ်တၢ်ဘါဆံးခါန့ၣ်, မ့ၢ်တဲလိၤအံၤကလိၤဒီးပှၤတဘျုးဂၤညီဆိကမိၣ်နီၤ, စီၤန့ၣ်သရၣ်မုၣ်ဒါမ့ၢ်ဘါထုကဖၣ်န့ၣ် တၢ်ဂၤဘါထုကဖၣ်အံၤတသ့နၤဝဲ, ကစၢ်ယွၤဧၢ, နီၢ်ဒီးအီၣ်ထီၣ်အံၤ တၢ်ကၢၣ်တၢ်ကျူတၢ်မံခ့မံသပ့ၤအိၣ်ဒၣ် ဟဲဘါထုကဖၣ်လၢတၢ်ဘါထုတခါလီၤ. တၢ်အဂၤတသ့ဘါယွၤလၢဒ်န့ၣ်, စီၤတနံၤညါအံၤန့ၣ် ပအိၣ်လၢကစၢ်ယွၤအမဲာ်ညါအံၤန့ၣ် တနံၤညါအံၤ ပကမၤနၢၤသကိးတၢ်လ့ပစီလၢအမ့ၢ်ဒၣ်မလဲၣ် တၢ်ကၢၣ်တၢ်ကျူ လၢအိၣ်လၢကစၢ်ယွၤလၢဘၣ်သး. အဃိန့ၣ် မုၢ်ဂီၤလံာ်စီဆှံသိၣ်လိပဝဲသ့ၣ်တဖၣ် ဖဲ 1 သ့းစၤလနံ ဆၢဒိၣ် 4 ဆၢဖိ 11, 12 န့ၣ်, ပှၤစူၢ်က့ၤနာ်က့ၤတၢ်ကဘၣ်အိၣ်ဒီးအတၢ်ဖံးတၢ်မၤ, ဒီးကဘၣ်မၤတၢ် ဒ်သိးကကဲထီၣ်တၢ်ဆိၣ်ဂ့ၤန့ၣ်လီၤ. အဂ့ၢ်ဒ်လဲၣ်, 2 သ့းစၤလနံ ဆၢဖးဒိၣ် 3 ဆၢဖိ 11 န့ၣ်, စီၤပီလူးဝဲဒၣ်တဲဝဲဒၣ် ကၢ်နီၣ်တစဲး ပမ့ၢ်ကွၢ်ဒၣ် 2 သ့းစၤလနံ အဆၢဖးဒိၣ် 3 အဆၢဖိ 11 န့ၣ် တဲဝဲဒၣ်ဒ်လဲၣ်, ပမ့ၢ်ကွၢ်တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ပနၢ်ဟူလၢပှၤတနီၤနီၤလၢသုကျါ လဲၤတၢ်တဂ့ၤတဘၣ်ဘၣ်, ဒီးတမၤဘၣ်တၢ်ဘၣ်, မ့ၢ်အမ့ၢ်ပှၤကျီၢ်ကျဲ တၢ်ဒီးပှၤဂၤအတၢ်န့ၣ်လီၤ. အခီပညီန့ၣ်တနံၤအံၤ ပှၤတနီၤနီၤန့ၣ်တမၤတၢ် ကၢၣ်ကျူ, ဒီးအဝဲသ့ၣ်ယံာ်သၣ်ခိၣ်, အဝဲသ့ၣ်တဖၣ်အံၤန့ၣ် တဲယနၢ်ဟူသုကစီၣ်တဂ့ၤဘၣ် လၢသုတမၤတၢ်အဃိ, ဒီးအဝဲဒၣ်တဲလီၤ ပှၤလၢအတမၤတၢ်န့ၣ် မ်သုတအီၣ်တဂ့ၤ. အဃိတနံၤညါအံၤန့ၣ် ပှၤလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် တနံၤညါအံၤ ပကအိၣ်ပာ်သူၣ်ပာ်သး, ပှၤကညီတၢ်ကတိၤဝဲဒၣ် ခုအီၣ်ဘၣ်စဲး အီၣ်ဘၣ်စီန့ၣ်လီၤ. အဃိလၢပကစၢ်အမဲာ်ညါန့ၣ် ပဝဲသ့ၣ်တဖၣ် ပလဲၤခီဖျိ တၢ်လ့ပစီအံၤကန့ၢ်အဂီၢ်န့ၣ် တနံၤညါအံၤတၢ်လၢဘၣ်ဃးဒီးတၢ်ကၢၣ်အပနီၣ်သ့ၣ်တဖၣ်အံၤ ပကဘၣ်သ့ၣ်ညါအီၤ, ဒီးပသ့ၣ်ညါအီၤမံၤဒီး ပကလဲၤခီဖျိအီၤဒ်လဲၣ်, တနံၤညါအံၤပကဟံးန့ၢ်တၢ်မၤလိဒ်လဲၣ်. တဲဒၣ်တၢ်လၢပှၤကၢၣ်တဂၤန့ၣ် အ characteristic အခီပညီပှၤကၢၣ်တဂၤ လၢတနံၤညါအံၤသနူ လၢအအိၣ်ဒီးန့ၣ် တၢ်တၢတခါန့ၣ် တဲဒၣ်အဝဲဒၣ်သးဟ့တၢ်မၤလီၤ. တအဲၣ်ဒိးမၤတၢ်ဘၣ်. တၢ်မံကီၢ်တစဲးတမၤဘၣ်. ကတိၤဒိအဆၢဖးဒိၣ် 6 အဆၢဖိ 6 တုၤလၢ 8 န့ၣ် လံာ်စီဆှံတဆၢအံၤ သိၣ်လိပှၤလီၤတံၢ်လီၤဆဲးန့ၣ်လီၤ. တနံၤညါယသိၣ်လိ ပဖိတဂၤကဒုးဆူၣ်ဒိးဘျၢသးတဂၤထံ, ဒီးယကွၢ်လီၤအိၣ်လၢဂီၤခီ, နၤခီ, ဟါခီ 2 နၣ်ရံၣ်ဃၣ်ဃၣ်လံ. ဖဲန့ၣ်အမုၢ်ဂၤန့ၣ်တဲဒၣ်ဆဲးအီၤ phone လၢသးဖါတံၢ်အိၣ်လၢအမဲရကၤ ယတဲဒ်ဆံးကမံလံဧါသဲ, ဘျီယဆဲးကွၢ်န့ၣ်တဲဒၣ် ဖိဒိၣ်ခွါဧၢ, ယဟဲက့ၤလၢတၢ်မၤအခံလီၤ. အဃိန့ၣ် တနံၤညါအံၤ ပနၢ်ဟူလၢပဒီပုၢ်ဝဲၢ်လၢလဲၤလၢ Malaysia သ့ၣ်တဖၣ် အဝဲသ့ၣ်ဘၣ်စးဘါယွၤမုၢ်နၤခီတၢ်ဘါလၢမုၢ်နၤခီ 11 နၣ်ရံၣ်, အဂ့ၢ်ဒ်လဲၣ် ပှၤဟဲက့ၤတုၤလၢမုၢ်နၤခီတၢ်မၤ 8 နၣ်ရံၣ် 9 နၣ်ရံၣ်, ဘါ 11 နၣ်ရံၣ်တုၤလၢမုၢ်နၤခီ 2 နၣ်ရံၣ်, ဖးဖီမုၢ် 2 နၣ်ရံၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် ဘၣ်မၤတၢ်, နတမၤတၢ်လၢပှၤထံကီၢ်တသ့ဘၣ်, ပဝဲပထံပကီၢ်စ့ၢ်ကီး ပဘၣ်မၤတၢ်လီၤ. ပကၢၣ်ပကျူတသ့ဘၣ်. အဃိန့ၣ် တဲဝဲဒၣ်တၢ်မနုၤလဲၣ်, တၢ်လၢပှၤကၢၣ်ဖိန့ၣ် သ့သးဟ့ဝဲဒၣ်တၢ်မၤလီၤ. ဒီးမ့ၢ်ကဘၣ်ပဲာ်ပါန့ၣ် အဝဲသ့ၣ်တအဲၣ်ဒိးခီၣ်ပဲာ်ပါသးနီတခါဘၣ်. အဃိန့ၣ် ကွၢ်စးကတိၤဒိဆၢဒိၣ် 6 ဆၢဖိ 6 တုၤလၢ 8 တဲဝဲဒၣ်ဒ်လဲၣ် ပှၤကၢၣ်ဖိဧၢ, လဲၤဆူတၢ်အူတြၤဧိၤအအိၣ်, ကွၢ်ဆိကမိၣ်အကျဲ, ဒီးကူၣ်တၢ်သ့တက့ၢ်. အဝဲဒၣ်န့ၣ် အပဒိၣ်တအိၣ်, အပှၤကွၢ်အီၤတအိၣ်, အပှၤပၢၤအီၤတအိၣ်ဘၣ်လီၤ. လၢတၢ်ကိၢ်အကတီၢ်န့ၣ် ကတဲာ်ကတီၤအတၢ်အီၣ်, ဒီးလၢကူၣ်ဘုအကတီၢ်န့ၣ် ထၢဖှိၣ်အတၢ်အီၣ်တၢ်အီလီၤ. ကဲ တနံၤအံၤစီၤပၤၡလမိၣ်ဒုးဘၣ်ဃးဒီးပှၤကၢၣ်, အဝဲသိၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိတနံၤအံၤန့ၣ် ပှၤဆါတၢ်ပှ့ၤတၢ်သ့ၣ်တဖၣ် ဂီၤခီ, ယကွၢ် 4 နၣ်ရံၣ် အဝဲသ့ၣ်ဂဲၤဆၢထၢၣ်လူထံ, ပှၤလၢအနီၢ်သိလ့ၣ်သ့ၣ်တဖၣ် ဂီၤခီ 3 နၣ်ရံၣ်ဂဲၤဆၢထၢၣ်လံ. ဘၣ်ဆၣ်ပဝဲပှၤကညီဒုး တၢ်ပှၤကလဲၤမၤန့ၢ်ပှၤထးအိၣ်တခါန့ၣ် ကိးလးက့ၤ, ပယီၤသံ, ပှၤကညီအီၣ်မံအီၣ်မံသးကလိၤတၢ်, ဘၣ်မနုၤလဲၣ် ဆိၣ်ဂ့ၤသးကလဲၤအီၣ်တၢ်လၢဆဲးတဖျၢၣ် ဂီၤခီဒီပြဲဝံၤလဲၤကွၢ် အဆဲးမးတအိၣ်ထီၣ်ဒံး, နသးလဲၤအါဘ့ၣ်ဒီးနသး, 7 နၣ်ရံၣ်အဆဲးတအိၣ်လံန့ၣ် ဖဲသးဝံၤမၤတဃီၤလဲၣ်. စီၤတနံၤအံၤပထံၣ်ဝဲဒၣ် ပဝဲပှၤကညီသ့ၣ်တဖၣ် ဒ်ပထံၣ်ဘၣ် တၢ်ကျဲးစၢး ပှၤကျဲးစၢးဒ်အိၣ်မး, ဘၣ်ဆၣ်ပထံၣ်ဘၣ် လၢတၢ်ဂဲၤကိၢ် တၢ်ကျဲးစၢးန့ၣ် ပထံၣ်ဘၣ်လၢစှၤဝဲဒၣ်အါန့ၢ် ကလုာ်အဂၤသ့ၣ်တဖၣ်န့ၣ်လီၤ. အဃိန့ၣ် တနံၤအံၤတဲဝဲဒၣ် ပှၤအကၢၣ်, ပှၤလၢပာ်လီၤသးလၢအကၢၣ်, တနံၤအံၤပှၤလၢမၤတၢ်တမုာ်, ပှၤလၢသးဟ့တၢ်မၤသ့ၣ်တဖၣ်အံၤ လဲၤကွၢ်တၢၢ်, တၢ်လၢတၢၢ်န့ၣ် တအိၣ်ဒီးအနၣ်တံကတဲာ်တခါ, အိၣ်လၢဟီၣ်ခိၣ်ဒီတဘ့ၣ်, တၢ်လၢတၢၢ်န့ၣ် အဝဲသ့ၣ်မံဒၣ် 3 နၣ်ရံၣ်ဃၣ်ဃၣ်, ဒီးအဝဲသ့ၣ်န့ၣ် ပထံၣ်ဘၣ်တၢ်တခါလၢတၢ်လၢတၢၢ်န့ၣ် ပျံၤမးပျံၤထံလီၤ. အဃိတချုးလၢတၢ်စူၢ်ကါဒီးတနံၤအံၤနီၤ weather တဲဆိဃာ်အံၤနီၤ, တနံၤအံၤတၢ်ကကိၢ်ကၠါ 18 သီထံးန့ၣ် အပူၤလၢကဖၠါ, ဒီးတၢ်ကဆူးဆိန့ၣ်လီၤ. ဒီးထံကအါန့ၣ်လီၤ. အအံၤတဲဆိဃာ်ဝံၤလံ. အဃိန့ၣ် တနံၤအံၤပဝဲသ့ၣ်တဖၣ် နကၢၣ်တဖံးဘၣ်, နကၢၣ်တဖံး, အအံၤ ပဝဲသ့ၣ်တဖၣ် တၢၢ်, မုၢ်နၤခီနမံလံ အဝဲတမံဘၣ်. အဝဲသ့ၣ်တဖၣ် မ့ၢ်ပှၤတဖၣ်လၢ ဃုတၢ်ပာ်ဖှိၣ်တၢ် တုၤလၢတၢ်စူၢ်ကါအဝဲသ့ၣ်ဟးတသ့လၢၤအဆၢကတီၢ်ဒီး အဝဲသ့ၣ်အိၣ်ဘှံးဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤပဝဲ လၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် ပကပာ်သူၣ်ပာ်သးလၢ တၢ်ကျဲးစၢးက့ၤတၢ် လၢတၢ်ရ့ဒီးကစၢ်ယွၤ သရၣ်ဒိၣ်ဖးဒိၣ်တဂၤ က ကီၢ်နဲၣ်ရဲၣ်တဂၤ, တၢ်လဲၤတုၤလၢကိရံယါ, ဒီးသးလဲၤတုၤလၢသရၣ်ယီၣ်ကံၣ်ဆူအ church, church တဖျၢၣ်အံၤန့ၣ် မံၤဟူသၣ်ဖျါလၢပှၤဘါယွၤန့ၣ် Dawn Prayer န့ၣ် တဘျီန့ၣ်ဒီကလး အဘျီတၢ်မိၣ်သ့ၣ်ညါအသးသးတမ့ၢ်ဘၣ် သရၣ်တဂၤအံၤ မ့ၢ်မၤကီသူၣ်ကီ အဖိအလံၤသ့ၣ်တဖၣ် ဒ်လဲၣ်တၢ်မိၣ်သ့ၣ်ညါသးသးလဲၤတုၤ အီသံးဘၣ်ဘါ Dawn Prayer န့ၣ် ဂီၤခီ 4 နၣ်ရံၣ် 10 ဆံ, သရၣ်တဂၤစံၣ်တဲၤတဲလီၤတၢ်တဘျီ, ပှၤပှဲၤအဃိသတးန့ၣ် လဲၤလၢတၢ်မၤ ဟဲအသီတပှဲၤ 5 နၣ်ရံၣ် 10 ဆံ, သရၣ်ထါစံၣ်လီၤတၢ်စံၣ်တဲၤတဲလီၤတခါန့ၣ် အသီတဘျီ, ပှၤသးအံၤတၢ်သးအံၤက့ၤသီတဘျီ, ပှၤပှဲၤ 6 နၣ်ရံၣ် ပှၤကဒီးတဆံ ဖဲဘျီန့ၣ် သးသ့ၣ်ညါ တၢ်တခါအံၤမ့ၢ်တၢ်မနုၤခူသူၣ်အိၣ်လဲၣ်, တၢ်မိၣ်တၢ်ကလဲၤဒိတၢ်ဂီၤတဘိဘိ, တၢ်ဟဲထီၣ်ဝဲဒၣ်လၢ အစိမိခိၣ်န့ၣ်, ဖဲသးထံၣ်ဝဲဒၣ် notice လၢတၢ်ကပၤကျးဃာ်သးဖးဒိၣ်ကံ, ပှၤလၢကထီၣ်လၢစိမိခိၣ်အံၤ, မ်တနံၤအဖးကစၢ်ကလုၢ်ကထါဒီးပာ်စီဆှံသး 8 နၣ်ရံၣ်မးထီၣ်သ့လီၤ. သးက့ၤစံၣ်လီၤသးခီၣ်ဖံးသးဟဲက့ၤ ယဲလၢယထီၣ်တဘူၣ်ဘၣ်, သုကနၣ်ဝဲပထီၣ်ဘူၣ်ဧါ, ထီၣ်တဘူၣ်ဘၣ်. တနံၤညါအံၤ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး, ပတဲပကစၢ်ယွၤမ့ၢ်ဝဲဒၣ်အသ့တၢ်လၢာ်လီၤ. ပတဲပကစၢ်ယွၤမၤတၢ်သ့ခဲလၢာ်လီၤ. ဘၣ်ဆၣ်တနံၤညါအံၤ ကစၢ်အဂၤသ့ၣ်တဖၣ်ကိးထီၣ်ကစၢ်အခါန့ၣ် ဝဲပမံက့ၤ, ပမံအ့စ့စ့လီၤ. တၢ်ပာ်စီဆှံသးတအိၣ်, တၢ်ဟံးန့ၢ်စိ quiet time တအိၣ်, တနံၤညါအံၤ ပဝဲသ့ၣ်တဖၣ် နဂံၢ်နဘါကအိၣ်ဧါ, တၢ်ဆီၣ်သနံးဒ်တနံၤညါအံၤကွၢ်, ယဲဒ်ယမၤလိန့ၢ်တၢ်လၢပှၤကၠီၣ်ညၣ်မံၤအီစၢ်, ယဲယကွၢ်မံၤအီစၢ်ကၠီၣ်ညၣ်တခါလီၤ. ယမ့ၢ်ကွၢ်ဝဲသုးဘူးမံၤအီစၢ်ကၠီၣ်ညၣ် ယကွၢ်အံၤ Power Plus, Power Plus ဘျီမးတကး Plus 1, Power Plus 2 ဟဲ, တၢ်တဂီၤအံၤန့ၣ် မၤဝဲဒၣ်လၢယိယိတန့ၢ်လၢၤဘၣ်. လၢတၢ်မနုၤလဲၣ် ကဘၣ်မ့ၢ်ဝဲဒၣ် မံၤအီစၢ်န့ၣ် ပိၢ်နံၣ်န့ၢ်နၤဒီးမး မံၤအီစၢ် ကဘၣ်မ့ၢ်ဝဲဒၣ် Power မး Power ကဘၣ်ဃုာ်ဒီး Plus နက့ၤထံၣ်နကလဲၤမၤလီၤ ယိယိလံ ယိဆံဘၣ်တန့ၢ်ဘၣ် နတ plus တန့ၢ်လၢၤဘၣ်. နကဘၣ်လူထီၣ်ဝဲဒၣ် တနံၤညါအံၤ ပကစၢ်အတၢ်မ့ၢ်တၢ်န့ၣ်လီၤ. အဃိန့ၣ်စီၤပီလူးတဲဒၣ် ကွၢ်လိယၤဒ်ယကွၢ်လိခရံာ်, တၢ်လၢပကစၢ်ခရံာ်မ့ၢ်ဒၣ်ပ ID လီၤ, မ့ၢ်ဒၣ်ပစၢ်လီၤ. အဃိန့ၣ်အဝဲသ့ၣ်တဖၣ် ပလဲၤကွၢ်လၢတၢ်မနုၤလဲၣ်, ထံကီၢ်ကမုာ်ခဲလၢာ်, ပလဲၤကွၢ်လၢတၢ်မနုၤလဲၣ်, မ့ၢ်ကဘီယူၤခဲခးလီၤတၢ်ခဲလၢာ် အန့ၣ်န့ၣ် တမ့ၢ်တၢ်တခါလၢပဘၣ်ကွၢ်လိဘၣ်. မ့မ့ၢ်တနံၤအံၤန့ၣ် လံာ်စီဆှံ အဝဲဒၣ်သိးလၢပှၤလီၤတံၢ်လီၤဆဲး, ပဘၣ်ကွၢ်ဝဲဒၣ်တၢၢ်သ့ၣ်တဖၣ်လၢတၢ်ပာ်ဖှိၣ်ဆိတၢ် တနံၤအံၤနပာ်ဖှိၣ်တၢ်မနုၤဒ်လဲၣ်, လၢနီၢ်သးအဂီၢ်, မ့ၢ်နပာ်ဖှိၣ်တၢ် မ့ၢ်စီၤဒၤဝံးဒ်အဝဲဒၣ်တဲဒၣ်ဒူဘူး, ထါစံးပတြၢၤ 119 အဆၢဖိ 10 တဲ, ယပာ်ဖှိၣ် နကလုၢ်ကထါ လၢယသးကံၢ်ပူၤ, ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. ဝဲက့ၤဖးပာ်ဖှိၣ်တၢ်မနုၤဒ်တဲတဘၣ်, နာ်က့လီၤ တၢ်လၢပပာ်ဖှိၣ်အံၤန့ၣ် မ်အကမ့ၢ်ဝဲဒၣ် တၢ်လၢပှၤစိာ်ကွံာ်အီၤတသ့ဘၣ်န့ၣ်တက့ၢ်. အဃိန့ၣ် တနံၤညါအံၤပသးကွၢ် ကတိၤဒိ 21 အဆၢဖိ 25 သိၣ်လိပှၤဒ်လဲၣ်, လံာ်စီဆှံလီၤ. တနံၤညါအံၤပမၤလိလံာ်စီဆှံ ပလီၢ်လၢလံာ်စီဆှံပူၤခဲလၢာ်လီၤ. ကတိၤဒိ 21 အဆၢဖိ 25 န့ၣ်တဲလဲၣ်, ပှၤအကၢၣ်အဆၢတၢ်န့ၣ် မၤသံအီၤလီၤ. အဂ့ၢ်ဒ်အံၤ, အစုမၤတၢ်န့ၣ် အသးတအိၣ်ဘၣ်. အဝဲအ design အတၢ်မိၣ်န့ၢ်သးလီပှၤအိၣ် တၢ်ကၢၣ်ပသံအီၤ, ဟ့ၣ်တၢ်ကိၢ်ပသံအီၤ, ဟ့ၣ်တၢ်မိၣ်သံသး, အဝဲ အ resistance ကိးဂၤဒဲး, အ design အဆန္ဒကိးဂၤဒဲးမနုၤလဲၣ်, အိၣ်ဒၣ် အိၣ်မူဒၣ်လၢတၢ်ကၢၣ်တၢ်ကျူပူၤတဲဒၣ်မနုၤလဲၣ်, အစုမၤတၢ်န့ၣ် အသးတအိၣ်ဘၣ်. အဃိန့ၣ် တနံၤညါအံၤ ဒီးပတဲဝဲဒၣ်တၢ်ကၢၣ်, ပှၤလၢအကၢၣ်န့ၣ် သ့သးဟ့တၢ်မၤဒီး ကဘၣ်တူၢ်သးလီၤ. မနၤက့ၤဖးက့ၤဝဲဒၣ် ပဝဲပထံပကီၢ်တဘ့ၣ်အံၤ သရၣ်ယူဒၤသၣ် အဂ့ၢ်ဘျီန့ၣ် ပဝဲသ့ၣ်တဖၣ်ပတဲပမၤတၢ် တမ့ၢ်ပမၤဒံးတၢ်နီတမံၤ, သရၣ်ယူဒၤသၣ်အမါ အဝဲဒၣ်လဲၤတဲဝဲဒၣ် ပဒိၣ်လၢအကွၢ်ထွဲဝဲဒၣ်သရၣ်ယူဒၤသၣ်လၢဃိာ်န့ၣ်, တဲမၤဒ်သိးယဝၤကထူၣ်ဖျဲး ဖဲန့ၣ်အဝဲတၢ်ကတိၤလၢပှၤတဂၤက့ၤတဲ စီၤပၤအပုၢ်ဒ့မုၣ်မၢပှၤမၤသံနဝၤအိၣ်သၢဘျီလံ, ဟ့ၣ်ယဖးယဖုးဘၣ်ယသး. အခီပညီန့ၣ် တနံၤညါအံၤသရၣ်ယူဒၤသၣ်လၢတနၢ်ပၢၢ်တၢ်နီတမံၤတဂၤအံၤန့ၣ် အဝဲဒၣ်ဟဲဝဲဒၣ်လၢ ကဟဲဟ့ၣ်ကီၢ်ပယီၤလၢကစၢ်ခရံာ်လီၤ. အဝဲဒၣ်အတၢ်တိာ်န့ၣ်တမ့ၢ်ကဟဲလၢကီၢ်ပယီၤ ကလဲၤလၢသရူးကီၢ်, ဘၣ်ဆၣ်အဝဲဒၣ်ဖဲဟဲတုၤလၢကီၢ်ပယီၤ အအံၤကမ့ၢ်ဒၣ်ကစၢ်ယွၤအတၢ်မၢလီၤဆှၢလီၤ. စးထီၣ်လၢအဝဲယီၢ်လီၤဝဲဒၣ်ဟီၣ်ခိၣ်အံၤန့ၣ် တၢ်အမုာ်တအိၣ်နီတခါ မတၤမးတနၢ်ပၢၢ်အီၤ, တၢ်အီလဲတအိၣ်ဘူးဝဲလၢနီတဘျီ, ဝံၤတတဲန့ၣ် အဆိကတၢၢ်တၢ်လၢဘၣ်လဲၤန့ၣ် ဘၣ်လဲၤအိၣ်လၢ ထောင် ပူၤ, ဒီး ထောင် ပူၤန့ၣ်တကးဒံးဘၣ် အမါန့ၣ် မ့ၢ်တၢ်လဲၤထံၣ်အဝၤတဘျီဘျီ တၢ်လၢပထံပကီၢ်န့ၣ် ခေတ်မီလၢနကိၢ်တဂၤ ကဘၣ်လဲၤဟ့ၣ်ဝဲဒၣ် တစိၤလဲၤဆၣ် လၢမဲာ်ညါတဂၤလီၤ. အဃိတမ့ၢ်ခေတ် လၢမဲာ်ညါကဒဲဂၤလီၤ. အဃိယတဲမး ယလဲၤမၤဝဲဒၣ် စမးကး အခါန့ၣ် အလါအဝဲသ့ၣ်ကတိၤတၢ် ဘၣ်ဝ့န့ၣ် နမၤနၢၤတၢ်ပတဘၣ် ညီလေး အကိုရှာပေးမယ် ကတိၤတၢ်ခါမုာ်ကသ့အီၤ, အဘျီယတဲ နမံၤအဲၣ်လီၤလၢ် မၤန့ၣ်ဒဲး, ဒီးသုပဲသုဒိးန့ၢ်ပမံၤ, သုတဲမၤ ကဲမံမၤ, ဘယ်လိုပြင်ရမလဲ, ကျောက်ကြီးပြန်ရမယ်, ဒီး ကျောက်ကြီး တၢ်က့မတၤမၤက့တဘူၣ်န့ၣ်, အဆို ဘယ်လိုအဆင်ပြေလဲ, ဖုန်းခေါ်, ညီလေးကို ကူညီပေးမယ်, တပြားမှမပေးရဘူး, တၢ်တခါဒ်တၢ်, နမၤတၢ်ဒီးကပျီၤစ့ၢ်ကီး, ဒီးနကိးလၢဒိးဖိကိးမး ကန့ၢ်ဧါ, တန့ၢ် တဲမရဘူးလား, အဆို ပြန်ပေါ့, တၢ်အံၤတၢ်ကီဖးဒိၣ်, နယဲနၤယစ့စးဒၣ်, နဝဲပှၤစူၢ်က့ၤနာ်က့ၤတၢ်ဒ်ပစုကဝဲၤအိၣ်တၢ်တထူၣ်ဘၣ် ကစၢ်ယွၤဧၢ, စမၤကၤမံဘၣ်က့ၤလၢလၢၢ်ဒိၣ်စ့တပျၢ်, ဖဲန့ၣ်ဘုဒ့ကွၢ်တံၢ်တဂၤ သရၣ်နတၢ်စ့တပျၢ် ဟဲယၤတိၢ်သၢကလး, အလီၤယဟ့ၣ်လီၤတိၢ်သၢကလး, အဝဲလဲၤဖီဒၣ်လၢန့ၣ်တဂၤအလံာ်ဖိဖျၢၣ်, ဆရာ အဆင်ပြေအောင် ကူညီပေးလိုက်, ပြန်ကြည့်ပေးမယ်, အမဲ တၢ်ကွၢ်ဝဲနမံၤအိၣ်လီၤ အဲၣ်လီၤလၢသၢဖျၢၣ်လိၤနက့ၤပကွၢ်, ပြန်ကြည့်ပေးမယ်, အိ ပြင်ပေးလို့ရတယ်, ဟဲ မုၢ်ကီၢ်န့ၣ် တမ့ၢ်ယက့ၤလၢလၢၢ်ဒိၣ်, ဒီးမ့ၢ်စ့ၢ်ကီး တလၢၢ်နီတဘျီ, လၢၢ်လီၤသၢကလးလီၤ. တၢ်မးတလၢၢ်နီတဘျီန့ၣ် နဘၣ်အံၤလၢအကလးဘၣ်န့ၣ်, အဘျါအခံမးတနံၤ ဒီးမ့ၢ်စ့ၢ်ကီး လၢသရၣ်ယူဒၤသးအစိၤခါန့ၣ်ဒ်န့ၣ်လီၤ. အမါန့ၣ် ကွၢ်ဝဲဒၣ်သရၣ်ယူဒၤသး အဲၣ်ဒိးမၤဝံၤက့ၤဝဲဒၣ်လံာ်စီဆှံ အဝဲ translate လၢပယီၤကျိာ်န့ၣ်, အဝဲဒၣ်ဘၣ်ဟ့ၣ်ဝဲဒၣ်တိၢ် ဒီးတကးဒံးဘၣ် ဘၣ်လဲၤထံၣ်ဝဲဒၣ်, ဒီးပှၤတဲအီၤ ပာ်ခူသူၣ်သုသးဖိတၢ်လံၤသ့ၣ်တဖၣ်, ပှၤကဟဲစံးဝဲဒၣ်သု, အဝဲသ့ၣ်ဟံၣ်ဝဲစ့ၢ်အစံမၤမၤလီၤ. အိၣ်ဒၣ်ကလီၤဝါတဂီၤန့ၣ်, ဖဲန့ၣ်န့ၣ် အဝဲန့ၣ် လၢခံန့ၣ် အဝၤန့ၣ် ဒ်သိးကွဲးလံာ်စီဆှံတခါအံၤကဝံၤအဂီၢ်န့ၣ်, အဝဲတဲဒၣ်ယဝၤန့ၣ် ခူတခၢၣ်မံတအိၣ် မံတသ့ဘၣ်. ဖဲန့ၣ်န့ၣ် ဒ်သိးအဝၤကမံဘၣ်ဒီးခူတခၢၣ်န့ၣ် ဘၣ်လဲၤဟ့ၣ်ကဒီးဝဲတအိၣ်ဒီးအံၤ, အဘျီအဝဲန့ၣ်လၢခူတခၢၣ်ခါအပူၤန့ၣ် ပၢနုာ်ဝဲဒၣ်လံာ်စီဆှံအခီသ့ၣ်တဖၣ် လၢအဝၤက translate ဝဲလၢထီၣ်အပူၤလီၤ. အဃိန့ၣ် အဝဲတနီၤနီၤပဖးလံာ်စီဆှံဒံး, တနီၤနီၤန့ၣ် ဖးဖးလံာ်စီဆှံမံဘၣ်သး, ယဲနာ်က့မုၢ်ဆါကၢၢ် ယဖးဖးလံာ်စီဆှံမံဘၣ်သး. တနံၤညါအံၤ နကဖးဘၣ်လံာ်စီဆှံန့ၣ် သရၣ်ယူဒၤသးန့ၣ် ဘၣ်ကွဲဒၣ်လၢထီၣ်အမ့ၣ်အူ, ဘၣ်ကွဲဒၣ်ဃိာ်ဖိ ဃိာ်ကွၢ်ဃိာ်မံန့ၣ် အဝဲဘၣ်အိၣ်ခူသူၣ်, ဒီးဖးဝဲမံဝံၤန့ၣ် ဘၣ်က့ၤပၢနုာ်လၢခူတခၢၣ်ကဆူၣ် translate ပသ့ဝဲကီကီခဲခဲဝဲန့ၣ်, မ့ၢ်ပတဖးလံာ်စီဆှံအီၤ ဒီးပဖးအီၤဒီးတမုာ်အီၤ. အဃိန့ၣ် တနံၤညါအံၤ ဆိကမိၣ်ကွၢ် သရၣ်ယူဒၤသးမ့ၢ်တကျဲးစၢးဘၣ်ဖုး, သရၣ်ယူဒၤသးမ့ၢ်တဲအဘၣ်ဃးဒီးယၤမလီၤ, ယဖးလၢကလီတလီၤသ့ဒၣ်, နတၢ်တဂီၤတမ့ၢ်ကန့ၢ်ဘၣ် ဆိုတော့ ပဝဲပဖးဘၣ်လံာ်စီဆှံလဲၣ်. အဃိဖဲကလီၤဝါဟဲကနုာ်လီၤ အဝဲသ့ၣ်အီၣ်ပ့ၣ်လဲၣ်အထီၣ်န့ၣ် နးကတၢၢ်လီၤ, မၤတဒီးဘၣ်ခီၣ်ဖံး, စီၤပထံၣ်ဘၣ် ပတၢ်စၢဃာ်အီၤဆူ လၢခံကလီၤဝါဟဲနုာ်လီၤဘျီ သရၣ်ယူဒၤသးဃုန့ၢ်လံ ဆိုတော့ အဝဲကဲက့ၤဝဲဒၣ် translator န့ၢ်လံ. အဃိန့ၣ် တနံၤညါအံၤ မ့ၢ်ကွၢ်လံာ်စီဆှံလၢပယီၤကျိာ်န့ၣ် ဆရာယူဒၤသး ဘာသာပြန်ထားသော, အဃိန့ၣ် တနံၤညါအံၤန့ၣ် ပထံၣ်ဘၣ်ဝဲဒၣ် သရၣ်ယူဒၤသးတကၢၢ်ဘၣ် ဘၣ်ဆၣ်တနံၤညါအံၤ သရၣ်ယူဒၤသးအဖိသ့ၣ်တဖၣ်ဒ်မး, ပှၤတဲကၢၢ်, ကၢၢ်မးအထံထီၣ်, အထံထီၣ်မးတကးဒံးဘၣ်. အဃိန့ၣ် ကလီၤဝါတဂၤသုကွၢ်ယၤ, သုအီၣ်ညၣ်အုၣ်ထံန့ၣ် သုခိၣ်သးဃံဂ့ၤကစီဒီဧါ. နယဲနက့ဘၣ်စံးဆၢဒ်လဲၣ်တဲဘၣ်, တဲဘၣ်တၢ်လၢတၢ်သံအုၣ်န့ၣ်ပှၤအီၣ်, ဒီးသုအီၣ်မးန့ၣ်, ညၣ်အုၣ်န့ၣ်, အုၣ်မးတကး, အထံထီၣ် အထံထီၣ်မးတကး တၢ်ဘုလါဟဲ, တၢ်ဘုလါဟဲမးတကး သုခိးတုၤလၢ ညၣ်အုၣ်တခါယဲၢ်, လီၤကမူၤမး တၢ်ဒ်စါန့ၣ် ပှၤတအီၣ်ဘၣ်, ပှၤအီၣ်ပှၤခိၣ်နူာ်တဂ့ၤဘၣ်. အဝဲတဲပှၤဝဲဂၤအံၤ တၢ်အီၣ်ညၣ်အုၣ်ဂၤအံၤပျံၤလီၤတၢ်. ဆိုတော့ တနံၤညါအံၤန့ၣ် ပဝဲသ့ၣ်တဖၣ်အံၤန့ၣ် မ့ၢ်တၢ်တခါလၢဘၣ်ပာ်မ့ၢ်ပအီၣ်ညၣ်အုၣ်အဃိသတး ပဝဲနာ်က့ပဂီၢ်ဂၤညၣ်အုၣ်လၢပကၢၢ်အထံထီၣ်လၢယဲၢ်ဒီး အဃိန့ၣ် မ့ၢ်တၢ်တခါအံၤလၢ ပဘၣ်ပာ်သူၣ်ပာ်သးက့ၤ သရၣ်ယူဒၤသး အဝဲဒၣ်မ့ၢ်ပှၤတဂၤ အဝဲဒၣ်ကျဲးစၢးတၢ်ဒိၣ်မး ပာ်စီဆှံအသး, အဝဲကျဲးစၢးဝဲဒၣ်အဃိ တနံၤညါအံၤပဝဲသ့ၣ်တဖၣ် အဝဲအစိၤခါနစိၤတၢ်မုာ်ဧါ, ဝဲပာ်တဲပသးပစိၤက့ၤတၢ်တမုာ်လီၤ. သရၣ်ယူဒၤသးစၢ်နးဒံးဝဲဒံး အဘၣ်အိၣ်လၢအဃိာ် ဝဲမၤတအိၣ်ဘၣ်လၢအဃိာ်ဒံး, ပအိၣ်ဘၣ်ဒံးလၢတၢ်ချၢပကရၢၢ်ဒံးလီၤ. စီၤန့ၣ်တဘၣ်ထိၣ်တတြီစိၤတဂ့ၤ, စိၤလၢသရၣ်ယူဒၤသးဟဲတုၤခဲန့ၣ် မ့ၢ်ကၢၢ်သ့ မ့ၢ်တမၤတၢ်နီတမံၤသ့ဘၣ် စိၤဖဲန့ၣ်တမုာ်ဘၣ်. ဘၣ်ဆၣ်အဝဲဒၣ်မ့ၢ်ပှၤတဂၤလၢအမၤကစၢ်ယွၤတၢ်မၤခု, အဃိပဝဲသ့ၣ်တဖၣ် ပတဲက့ၤ ပမၤတၢ်မနုၤမးတသ့ မၤကွၢ် တၢ်လၢနမၤသ့ကအိၣ်မးဧၢ, တနံၤညါအံၤမၤကွၢ် စိၤဆၢကတီၢ်တဘၣ်ဃးဘၣ် ပှၤလၢအခုန့ၣ်ခုလီၤ. အဃိသတးယုဒၤအသးအစိန့ၣ် အဝဲဒၣ်အစိနးန့ၢ်ဒံးပှၤဒံး တနၢ်ပၢၢ်ပယီၤကျိာ်နီတဖျၢၣ်, ဘၣ်ဆၣ်တနံၤပဝဲပဖးဘၣ်လံာ်စီဆှံခံလၢအဝဲအဃိလီၤ. အဃိပဝဲသ့ၣ်တဖၣ် တနံၤညါပသးကၢၢ်လၢ် ပမ့ၢ်ကၢၢ်ပဖိသၣ်ကဖးတၢ်မနုၤလဲၣ်. တနံၤညါအံၤ ပမ့ၢ်ကၢၢ်ပဝဲသ့ၣ်တဖၣ် တနံၤညါအံၤနီၢ်သးတၢ်အီၣ်သ့ၣ်တဖၣ်ကရၤလီၤက့ၤသးဒ်လဲၣ်. အဃိန့ၣ် တနံၤညါအံၤတဘၣ်ဃးဒီးစိ တဘၣ်ဃးဒီးခဲ ဘၣ်ဃးဒီးနမံခုန့ၣ် တနံၤညါအံၤ မ့ၢ်တၢ်တခါလၢ ပဖိပလံၤသ့ၣ်တဖၣ် ကန့ၢ်သါဘၣ်တၢ်န့ၣ်လီၤ. တၢ်ဂ့ၢ်ခံခါတခါ ပထိၣ်သတြီၤခံခါလၢ ပှၤကၢၢ် ခံခါတခါန့ၣ် တၢ်လၢပှၤကၢၢ်န့ၣ် သုဆၢသုကတီၢ် အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး မၤမီၢ် မၤတၢ်အုၣ်သး ခဲမုၢ်ဆ့ၣ်မး မၤမီၢ်တၢ်အုၣ်သး ခဲကတနွံမးသု သရၣ်ပီလူးထူတဲဒၣ်အိၣ်တခါ ပှၤတဂၤ ဖဲအသးစၢ်တဂၤ သရၣ်တဲဟဲဘါယွၤ အါ သရၣ် ယသးစၢ် ယဘၣ်မၤဒံးတၢ်ပီဒံး ဟဲဘါလၢလီၢ်ခံသ့လီၤ. လၢခံကတၢၢ် အဝဲဟဲဘါယွၤ နာ်က့အသးတပာ်လၢ ဟဲဒၣ် dead body လီၤ. ဖဲန့ၣ်ဘျီဒီး သရၣ်တဲဒၢး နဟဲဘျီပကဒိးနၤတသ့. အဃိန့ၣ် တနံၤညါအံၤန့ၣ် မ့ၢ်တၢ်တခါလၢဘၣ်ပာ်သူၣ်ပာ်သး ကဲပကွၢ်လီၤကတိၤဒိလီၤ မုၢ်ကၢၢ်ဆၢဒိၣ် 6 အဆၢဖိ 9 တုၤလၢ 10 ကတိၤဒိဆၢဖးဒိၣ် 6 ဆၢဖိ 9 တုၤလၢ 10 န့ၣ်တဲလဲၣ်, ပှၤကၢၢ်ဖိဧၢ, ပှၤကၢၢ်ဖိဧၢ, နကမံဆံးလဲၣ်, နကဖုးသ့ၣ်နီၣ်လၢနမံန့ၢ်အကတီၢ်ဖဲလဲၣ်. မံတစဲးစဲး, မံခ့တစဲးစဲး, ချံးလီၤစုတစဲးစဲး, ဒ်သိးနကမံလီၤလီၤ, နတၢ်ဖှီၣ်တၢ်ယာ်ကဟဲဒ်တမျိးတမျာ်လၢကျဲပူၤအသိး, ဒီးနတၢ်ဖှီၣ်တၢ်နးဒ်ပှၤအိၣ်ဒီးအစုကဝဲၤအသိးန့ၣ်လီၤ. အဃိန့ၣ် တနံၤညါအံၤ တၢ်သုးဆၢသုးကတီၢ်လီၤပျံၤ ယဖးဘၣ်တၢ်ဒီမါဝၤခံဂၤဒီးအဖိမုၣ်ဖိဂ့ၢ်, ပၢ်တဂၤန့ၣ် အဝဲဒၣ်ကဘၣ်လဲၤရူအဃိန့ၣ် ထံၣ်ဝဲဒၣ်ကသံၣ်ဖီၣ်တပူၤန့ၣ်, တမ့ၢ်ပှၤဖိသၣ်ကသံၣ်, အဝဲထံၣ်ဝဲဒၣ်, ဘၣ်ဆၣ်အဝဲသ့ဝဲတချုးလၢအဃိသတးန့ၣ် အမါဖီတၢ်န့ၣ် တဲဝဲဒၣ်အမါ, တဲဝဲဒၣ်အမါ, ပာ်ထီၣ်ကသံၣ်ဖီၣ်တပူၤလၢတၢ်ဖီခိၣ်နီၤ, ယသ့တချုးလၢအဃိသတး အမါနာ်က့ဖီတၢ်ဘျီန့ၣ် တပာ်သး, ဖဲန့ၣ်အဖိဖိန့ၣ်အိၣ် 2 နံၣ်တခီန့ၣ် ဟးဆှါတၢ်ဆူးတၢ်ခဲလၢာ်, ဖဲန့ၣ်န့ၣ် ဖိမုၣ်တဂၤအံၤန့ၣ် ပမ့ၢ်တဲလၢပှၤနၣ်ရံၣ် 10 လါန့ၣ် ပှၤဆဲးလီၤဖိ နဖိမုၣ်ထီၣ်တစါအံၤ ဘၣ်မနုၤအဃိလဲၣ်, လဲၤအီၣ်ဘၣ်ဝဲဒၣ်ကသံၣ်တခါန့ၣ် ဒီဘူးန့ၣ်လီၤ. ဟဲဝဲန့ၣ်အခးသဘှဲထီၣ်, ဟဲဖိသၣ်တဂၤန့ၣ် ပှၤလူၤက့ၤသးသမူတန့ၢ်ဘၣ်. ဖဲန့ၣ်န့ၣ် အဝဲဒၣ်ကွၢ်ဝဲဒၣ်အမါမဲာ် အမါနာ်က့ကွၢ်မဲာ် တၢ်အံၤမ့ၢ်ပာ်ဒံးပာ်ကမၣ်လီၤသးဒ်အိၣ်ဒၣ် နဒီမါဝၤကလီၤဖးလီၤ. တၢ်ကတိၤတဘီလၢအဝဲတဲဒၣ်, တမ့ၢ်ထဲနတၢ်ကမၣ်ဘၣ်, ယဲစ့ၢ်ကီး ယတၢ်ကမၣ်ပၢ်. အဃိန့ၣ် တနံၤညါအံၤ တၢ်သုးဆၢသုးကတီၢ်, အဝဲမ့ၢ်ပာ်ထီၣ်ဝဲဒၣ်ဒီးဝံၤလီၤ အဖိတမ့ၢ်ကသံၣ်, အမါစ့ၢ်ကီးမ့ၢ်လဲၤပာ်ထီၣ်ဝံၤလီၤ ဘၣ်ဆၣ်ဘၣ်မနုၤလဲၣ်, သုးဆၢသုးကတီၢ် ခီၣ်ဝဲဒၣ်တဘျးဖိ, အဃိပထံၣ်ဘၣ်ဝဲဒၣ် တၢ်မၤအသးကဲထီၣ်သးဒ်န့ၣ်လီၤ. အဃိကတိၤဒိဆၢဖးဒိၣ် 20 အဆၢဖိ 4, လီၤဆီတနံၤအံၤဒ်ပအိးထီၣ်ကတိၤဒိဝံၤအိးထီၣ်လီၤ ဘၣ်မနုၤစီၤၡလိၤမိၣ်ဝဲဒၣ်သ့ ပာ်သူၣ်ပာ်သးဒၣ်ပှၤကၢၢ်ဖိအဂ့ၢ်န့ၣ် အဝဲသ့တဲဝဲလီၤ. ကဲလၢ 4 န့ၣ်တဲလဲၣ် ပှၤကၢၢ်န့ၣ် တထဲးဘၣ်တၢ်လၢတၢ်ဂိၢ်အဃိလီၤ. မၤသးဒ်န့ၣ်ဒီး ကဃ့တၢ်လၢကူၣ်ဘူးအခါ ဒီးတၢ်တအိၣ်ဘၣ်. မၤဘျီဘျီသး ပလဲၤလၢပသံၣ်ခါ နတမၤကွၢ်တၢ်အိၣ်သး, ပလဲၤလီၤ training လၢအူဒီး ပှၤကီ ပဝဲပှၤပမံ ဖဲန့ၣ်ပထံၣ်ပှၤဒူသဝီစီၤဒီးယံာ်ဘိတဂၤတဖျၢၣ်တဂၤတဖျၢၣ်တဂၤတဖျၢၣ် လဲၤလုၢ်ထံကီၢ်ဒဲး, အဘျီပသုကွၢ်တၢ်မနုၤလဲၣ် တဲပလဲၤလုၢ်ထံအီၤ သရၣ်ဧၢ ပလဲၤလုၢ်ထံအီၤ ပတဲအီၤန့ၣ်မ့ၢ် အ့စ့ပကလဲၤ, ဝဲဂီၤခီ 7 နၣ်ရံၣ် 9 နၣ်ရံၣ် 9 နၣ်ရံၣ် ပစီၤဒီးဘိကါဖျၢၣ်ဖျၢၣ်, ပသးလဲၤကွၢ်ထံ ပတထံၣ်ထံနီတစဲး, လၢခံဘၣ်သုကွၢ်တဲဝဲဒၣ် အဝဲသ့ၣ်လုၢ်တၢ်ထံ ထံထီၣ် 7 နၣ်ရံၣ်တုၤလၢ 8 နၣ်ရံၣ် 9 နၣ်ရံၣ် ဖဲ 9 နၣ်ရံၣ်ဘျီထံကလီၤထံတအိၣ်ဘၣ်အံၤ, လၢခံဘျီ တၢ်တနံၤန့ၣ် ပတလုၢ်ဘၣ်ထံနီတဂၤ, အဃိန့ၣ် သုးဆၢသုးကတီၢ်တဂ့ၤ, တၢ်လၢပှၤကၢၢ်ဖိန့ၣ်သ့သုးဆၢသုးကတီၢ်လီၤ. အဃိတနံၤအံၤန့ၣ် ပဝဲသ့ၣ်တဖၣ်ပသ့ၣ်ညါလံ, ယနာ်လၢပဝဲဖဲပပာ်လီၤပသးလၢပှၤကၢၢ်နီတဂၤ ပှၤကွၢ်လၢပှၤကၢၢ်န့ၣ် ယဲဒၣ်ယတကဲ, အဃိန့ၣ်တနံၤအံၤ ဘၣ်ပာ်သူၣ်ပာ်သး သုးဆၢသုးကတီၢ်တဂ့ၤ, အဂ့ၢ်ဒ်လဲၣ်, ပှၤအကၢၢ်ဖိအစုကဝဲၤန့ၣ် တၢ်သုးဆၢသုးကတီၢ် တၢ်လၢဘၣ်မၤန့ၣ်မၤ, မ့မ့ၢ်တယ့ဒိနာ်က့မၤဟီ အဂ့ၢ်ဒ်လဲၣ်, မ့မ့ၢ်တၢ်ဟဲလၢကစၢ်ယွၤန့ၣ် မ့ၢ်တၢ်တခါလၢပဘၣ်ပာ်သူၣ်ပာ်သးန့ၣ်လီၤ. အဃိန့ၣ် ယဲအံၤပာ်သူၣ်ပာ်သးတဘျီဘျီ ကစၢ်ယွၤကတိၤတၢ်ဒီးလၢဖးဖီမုၢ်, ယမ့ၢ်တဲအါ မ့ၢ်ဝါမးန့ၣ်သးပ့ၤနီၣ်လီၤ. မ့ၢ်ကတိၤတၢ်ဒီးဖးဖီမုၢ်ဘျီ စီၤဘီဖဲဘျီမးနီၣ်လၢအါ ဂီၤခီတသးပ့ၤနီၣ်လၢၤ. အဃိန့ၣ် အမ့ၢ်တၢ်တခါလၢပဝဲသ့ၣ်တဖၣ် ပဘၣ်ခု, ပဘၣ်ခု, ဒီးတၢ်အိၣ်ဖျါဒ်ကဘၣ်မ့ၢ်ဒၣ် မ်ပသုတမ့ၢ်ပှၤလၢသုးဆၢသုးကတီၢ် နီတဘျီလၢၤတဂ့ၤ. အဂ့ၢ်ဒ်လဲၣ် တၢ်ဆၢကတီၢ်န့ၣ် တအိၣ်လၢပစုပူၤလၢနကသးသုအီၤပူၤ, အိၣ်ဒၣ်လၢကစၢ်ယွၤအစုပူၤန့ၣ်လီၤ. ကဲ ပှၤကၢၢ်ဖိစုကဝဲၤအဂၤတခါ, အဲၣ်တၢ်မံနၤဧၢ, မံဆူၣ်, ကတိၤဒိအဆၢဖးဒိၣ် 10, ကတိၤဒိအဆၢဖးဒိၣ် 10, အဆၢဖိ 4 တုၤလၢ 5, တဲဝဲဒၣ်ဒ်လဲၣ်. ကတိၤဒိအဆၢဖးဒိၣ် 10, အဆၢဖိ 4 တုၤလၢ 5 န့ၣ် တဲဝဲဒၣ်ဒ်လဲၣ်. ပှၤလၢအမၤတၢ်လၢအစုလီၤဘှါန့ၣ် ဖှီၣ်လီၤယာ်လီၤဝဲလီၤ. မ့မ့ၢ်ပှၤလၢအခုအစုန့ၣ် ဒုးထူးထီၣ်တီထီၣ်ဝဲလီၤ. ပှၤလၢအထၢဖှိၣ်တၢ်လၢတၢ်ကိၢ်ကတီၤန့ၣ် မ့ၢ်ဖိခွါလၢအကူၣ်တၢ်သ့လီၤ. မ့မ့ၢ်ပှၤလၢအမံဝဲလၢကူၣ်ဘုအကတီၢ်န့ၣ် မ့ၢ်ဖိခွါလၢအဒုးမဲာ်ဆှးတၢ်လီၤ. မံလၢကူၣ်ဘုကတီၢ်, တၢ်လၢကူၣ်ဘုကတီၢ်နဘၣ်ကူၣ်ဘုန့ၣ် နတကူၣ်ဘျီဘၣ်မလဲၣ်, နသးကက့ၤကူၣ်က့ၤလၢတၢ်မလဲၣ်. အဃိန့ၣ် တနံၤညါအံၤပဘၣ်ပာ်သူၣ်ပာ်သး, ပမံဒ်မုာ်မီၤကွါဒဲးန့ၣ်, ဘၣ်ဆၣ်တနံၤညါအံၤ လံာ်စီဆှံဒိလၢပှၤအကၢၢ်န့ၣ် အဝဲဒၣ်မံဆူၣ်, အဃိတနံၤညါအံၤန့ၣ် ပထံၣ်ဘၣ်ဝဲဒၣ် ပှၤကျဲးစၢးတၢ်သ့ၣ်တဖၣ်, ယဲဒ်ယကွၢ်တၢ်တံၤသရၣ်ဒိၣ်ဆိလီၤ. အဝဲမံလၢမုၢ်နၤခီဖးဖီမုၢ် ကွဲးလံာ်ဒီနၤ, ဖးလံာ်ဒီနၤ, ဂီၤခီဘါဒီပြဲဝဲဘါဒီပြဲကိးမုၢ်, ဒီနံၤအံၤခီအံၤနီတၢ်အံၤ, ပှၤဒ်စါ အဝဲသ့ၣ်ကစၢ်ယွၤတပာ်ထီၣ်ထီဖဲကဝါ, ဝဲဝါတၢ်, တဘျီဘျီဒီး ဟဲပျၢ်လီၤမဲာ်ချံခံဖျၢၣ်ဒီး ဟဲဘါဒီပြဲလီၤ, ပာ်တ့ၢ်ဃာ်သွားတိုက်ဆေးဒီးတၢ်န့ၣ်လၢတယံာ်ဆူၣ်ဃါကပၤ, ပလဲၤထီၣ်လံာ်စီဆှံခါန့ၣ်ဒ်န့ၣ်လီၤ. ထံၣ်ဘၣ်လၢမံခါန့ၣ် တလၢမံလဲၣ်နီတဘျီအဃိသတးန့ၣ်, ယပၢ်န့ၣ် အဝဲဒၣ်န့ၣ် တၢ်တခါလၢအမီထိၣ်န့ၣ်တဲ, ပဘၣ်မၤကစၢ်ယွၤတၢ်မၤ, ခဲကမုၢ်တနံၤန့ၣ် ကစၢ်ယွၤဒုးမံပှၤန့ၣ် ပမၤဂ့ၤတၢ်မနုၤမးတသ့လၢၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ်ယကွၢ်, ပှၤတနီၤနီၤ ပာ်သူၣ်ပာ်သးဝဲဒၣ်တၢ်မံ, ဒီးမံနမံဒ်ဂ့ၤမီၢ်, မီၢ်တဘျီဘျီပတၢ်အၡ့ၣ်ကလိာ်န့ၢ်ပှၤ, တုၤဒၣ်လဲာ်လၢဘၣ်မလဲၣ်, အက့ၤလၢဖူခဲန့ၣ် နကွၢ်, တၢ်အပူၤလၢကဖၠးပှၤတဲကစီဒီး ကလီၤဝါတဂၤလဲၤမံလၢသဲသးဘ့ၣ်, လီၢ်ခံသံ, မံဘျီသံ, အအံၤမ့ၢ်ဒၣ် တၢ်တခါလၢဘၣ်ပာ်သူၣ်ပာ်သးဝဲဒၣ်, အဃိန့ၣ် ကတိၤဒိ 19 ဆၢဖိ 15 မၤလီၤတဲလံာ်စီဆှံလီၤ. တၢ်အိၣ်ဒၣ်လံာ်စီဆှံဆၢတဲပှၤလီၤန့ၣ် ပမ့ၢ်တဲလီၤပသးဒ်ခဲ ပကသးဒိၣ်လီၤပသး လံာ်စီဆှံတဲသးဒိၣ်လံာ်စီဆှံစးအီၤ, အဂ့ၢ်ဒ်လဲၣ် မ့ၢ်သိၣ်တၢ်လၢတၢ်ဂ့ၤအဂီၢ်လီၤ. ဒီးပဝဲသ့ၣ်ပပာ်သူၣ်ပာ်သး ကတိၤဒိ 19 ဆၢဖိ 15 တဲဝဲဒၣ်ဒ်လဲၣ်, တၢ်အကၢၢ်န့ၣ် ဒုးလီၤဘၣ်တၢ်မံသပ့ၤလၢပှၤအလိၤ, ဒီးပှၤအကၢၢ်န့ၣ် ကဘၣ်တၢ်သၣ်ဝံၤလီၤဒိလီၤ. အအံၤတဲယၤလီၤ, တမ့ၢ်ကတဲသုဘၣ်. ကတိၤဒိ 20 13 တဲဒၣ်ဒ်လဲၣ်, အဲၣ်ဒိးမံန့ၣ်တဂ့ၤ, နကဖှီၣ်လီၤယာ်လီၤဘၣ်ဖုးလီၤ. အိးထီၣ်နမဲာ်တက့ၢ်, ဒီးနကဘျဲးအီၣ်ဒီးကူၣ်လီၤ. ကွၢ်ဒီးကတိၤဒိ 26 ဆၢဖိ 14 ကတိၤဒိ 26 ဆၢဖိ 14 တဲဒၣ်ဒ်လဲၣ်, ဒ်တြဲၤတရံးတၢ်လၢအသံၣ်ကျီၤအသိးန့ၣ်, ပှၤအကၢၢ်ဃၣ်အသးလၢအလီၢ်မံပူၤဒ်န့ၣ်အသိးလီၤ. တၢ်လၢပာ်တၢ်န့ၣ်, တနံၤတနံၤအတၢ်မၤအိၣ်ဒၣ်မလဲၣ်, တြဲၤလဲၤသးသိးဝဲရံးဒၣ်ဒ်ပှၤအကၢၢ်န့ၣ် လ့လီၤဘဲၣ်ယ့ညၣ်လ့, ဘဲၣ်လ့ညၣ်လ့, လၢလီၢ်မံခိၣ်လီၤ. အအံၤမ့ၢ်ဝဲဒၣ် ပှၤအကၢၢ်အပနီၣ်အဃိန့ၣ်, တနံၤအံၤလံာ်စီဆှံတဲ မံနဝဲထဲန့ၣ်ဘၣ်လံ ဒ်လဲၣ်, အက့အကွၢ်တံၢ်လီၤ တၢ်ကိၢ်ခါနကစၢ်ဖုကိၣ်လုၢ်ထံကွၢ်တံၢ်လီၤ, မ့ၢ်တၢ်ဂိၢ်ခါဒ်မၤရ့ကကလံၤကဖၠးပှၤ, စီန့ၣ် အအံၤမ့ၢ်တၢ်တခါ လၢလံာ်စီဆှံဒုးတ့ၢ်နီၣ်ထီၣ်က့ၤပှၤ, လၢပှၤအကၢၢ်ဒ်တၢ်မနုၤလဲၣ် အိၣ်လၢလီၢ်မံခိၣ် ရွှေ့ဘဲၣ်ရွှေ့, ရွှေ့ရွှေ့ညၣ်ရွှေ့ဆိဒံးဧါ, အခဲကမၤဧါ, ဂၤလၢပာ်တၢ်, ပာ်တၢ်န့ၣ်အိၣ်ဒၣ်ရံးလီၤဒံးတဂီၤဝံၤတဂီၤတဂီၤဝံၤတဂီၤ, ဝံၤဒီးတၢ်ကဲထီၣ်မနုၤလဲၣ် တကဲထီၣ်အိၣ်ဒၣ်တဂၤတဘ့ၣ်လဲၤလၢဘဲၣ်လၢညၣ်လၢန့ၣ်လီၤ. အဃိန့ၣ် ယပာ်သူၣ်ပာ်သး အအံၤမ့ၢ်ဒၣ်ပှၤကၢၢ်အပနီၣ်လၢလံာ်စီဆှံတဲဒၣ် မံဆူၣ်ဒိၣ်မး, အဃိတနံၤအံၤန့ၣ် ပဝဲသ့ၣ်တဖၣ် ပမံဖဲအကြၢးဘၣ်လီၤသၢ မုၢ်တနံၤဒ်ပကမံဘၣ်မး လၢမံလၢမံလၢတၢ်တမံတဂဲၤဆၢထၢၣ်ကိၣ်သၢ, အဃိန့ၣ် မ့ၢ်တၢ်တခါလၢပာ်သူၣ်ပာ်သး, ကဲ, လွံၢ်ခါတခါ, တဲဝဲဒၣ်ဒ်န့ၣ်, အဝဲန့ၣ် တၢ်လၢပှၤဖှီၣ်န့ၣ် အတၢ်ကတၢၢ်န့ၣ်အိၣ်ဒီးတၢ်ဖှီၣ်တၢ်ယာ်လီၤ. ပှၤအကၢၢ်န့ၣ် အတၢ်ကတၢၢ်မ့ၢ်တၢ်ဖှီၣ်တၢ်ယာ်လီၤ. ကတိၤဒိ 12 ဆၢဖိ 27 ကတိၤဒိ 12 ဆၢဖိ 27, ပမ့ၢ်ထံၣ်ပဖးသကိး တဲဝဲဒၣ်ဒ်လဲၣ်, ကတိၤဒိ, ပှၤအကၢၢ်န့ၣ် တကးအီၣ်ဘၣ်တၢ်လၢအခးဝဲဘၣ်. မ့မ့ၢ်ပှၤလၢအခုန့ၣ် မ့ၢ်ပှၤလၢအစုလီၢ်အခီၣ်ခိၣ် လၢအလုၢ်ဒိၣ်ပှ့ၤဒိၣ်လီၤ. တဲဝဲဒၣ်တဘျီန့ၣ် ပှၤခံဂၤပြၢတၢ်ကၢၢ်, ပြၢတၢ်ခါန့ၣ် ရှါ, ပြၢလၢတၢ်ကၢၢ် ပပြၢဒီးနၤဒီးယၤခံဂၤမတၤပိာ်ကၢၢ်လဲၣ်. အဘျီန့ၣ် လၢခံပှၤမၤန့ၢ်ပထမတဂၤန့ၣ်တဲဒၣ်, ပြၢမး, နာ်က့တံၤသကိးဧၢ, ယကပြၢတၢ်ကၢၣ်ဒီးနၤတၢ်အီၤ တၢ်ကၢၣ်ယသးဒ် အဝဲမၤန့ၢ်ပတမး, တၢ်ကပြၢတၢ်တၢ်အီၤ တၢ်ကၢၣ်သးဘျီဒ်ကမၤန့ၢ်ပတမးစ့ၢ်ကီး. အဃိန့ၣ် တနံၤအံၤပဝဲသ့ၣ်တဖၣ် လၢတၢ်သးခုကစီၣ်တၢ်ဖံးတၢ်မၤ, လၢတၢ်ထုကဖၣ်, လၢတၢ်ပာ်လံာ်စီဆှံ, လၢတၢ်အ့ၣ်ခီအ့ၣ်နီၣ်, တနံၤအံၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ တၢ်ဖံးတၢ်မၤအိၣ်ပှီၢ် မၤကွၢ်, တလၢာ်နီတဘျီပူၤ, မ်နမံကၢၣ်ဒ်, တနံၤညါအံၤဒ်, နသူၣ်ဆၢသူၣ်ကတီၢ်သ့လီၤ. အဃိန့ၣ် ကတိၤဒိအဆၢဒိၣ် 19 အဆၢဖိ 24 န့ၣ်, အဝဲနဲၣ်ကဒီးပဝဲသ့ၣ်တဖၣ်ဒ်လဲၣ်. ကဲပသးကွၢ် 19:24 န့ၣ်တဲလဲၣ် ပှၤအကၢၣ်န့ၣ် ဘျၢလီၤဆူလၢလီခီအပူၤ, ဘျီဘၣ်မနုၤလဲၣ်, တထုးထီၣ်က့ၤဘၣ်ဆူအတၢ်ကိၢ်ဒၣ်လဲာ်ဘၣ်မနုၤလဲၣ်, တၢ်ကၢၣ်သး. အဃိန့ၣ်တနံၤညါအံၤ, ပဝဲသ့ၣ်တဖၣ် ပကပာ်သူၣ်ပာ်သး တၢ်ကၢၣ်ဒ်တဂ့ၤဘၣ်. ဒီးတၢ်လၢဘၣ်ပာ်သူၣ်ပာ်သးအကတၢၢ်တခါဒ်မ့ၢ်ဒၣ်, တၢ်လၢပှၤအကၢၣ်န့ၣ် ဆင်ခြင်ဆင်လဲ အိၣ်ဒၣ်ထီဘိလီၤ. ဆင်ခြင်ဆင်လဲ ခါယမၤတဘၣ် ပှၤကညီတလီၢ်, မ့ၢ်တၢ်တဲစ့ၢ်ဒ်လဲၣ်, ဆင်ခြင်ဆင်လဲ အိၣ်ဒီးထဲတၢ်နီၤ တၢ်ကတိၤလၢ ကတိၤပူၤကတိၤဖျဲးသး, မ့ၢ်တဲဒ်တခါ အိၣ်ဒ်အဃိလီၤ, ဒ်အဃိလီၤ, အိၣ်ဒီးထဲဆင်ခြင်ဆင်လဲလီၤ. ကတိၤဒိ 22 ဆၢဖိ 13, ကတိၤဒိ 22 ဆၢဖိ 13, ကဲဖးကွၢ်တဲဒၣ်ဒ်လဲၣ် ဝဲဒၣ်ခ့ယုၢ်တဒုအိၣ်ဝဲလၢခိလီၤ, တၢ်ကမၤသံယၤလၢကျဲပူၤလီၤ. ထဲဆင်ခြင်ဆင်လဲလီၤ. စီတနံၤအံၤ, ပကွၢ် 26 ဆၢဖိ 13 စ့ၢ်ကီး တၢ်ဂ့ၢ်တခါဃီလီၤ. ခ့ယုၢ်လၢကျဲအဃိပလဲၤတသ့ဘၣ်, ခီဒံး, စီပကထံၣ်ဘၣ်ဝဲဒၣ် မးသဲအဆၢဖးဒိၣ် 24 ကစၢ်ခရံာ်, ဖဲအဝဲဒၣ်ဟဲက့ၤလီၤဝဲဒၣ်န့ၣ်, တၢ်လၢကစၢ်ခရံာ် ကဟဲက့ၤလီၤန့ၣ် တၢ်ပနီၣ်ဖိတခါအံၤဒ် ပဘၣ်ပာ်သူၣ်ပာ်သး မ့ၢ်နမၤဘၣ်လံဧါ, နမ့ၢ်တမၤဘၣ်လံ တနံၤညါအံၤမၤအဂ့ၢ်ဒ်လဲၣ်. ကစၢ်ခရံာ်ဖဲအဝဲဒၣ်ဟဲက့ၤလီၤန့ၣ် အဝဲဒၣ်ကမၤဝဲဒၣ်တၢ်ဂ့ၢ်တခါဃီအံၤ, ပမ့ၢ်ကွၢ်ဖဲမးသဲအဆၢဒိၣ် 25 အဆၢဖိ 34 န့ၣ်, အဝဲဒၣ်ကပာ်ဖှိၣ်ဝဲဒၣ်သိ, ဒီးမဲာ်တဲးလဲး, စုစ့ၣ်ဒီးစုထွဲ. ဖဲန့ၣ်အဝဲဒၣ်ကတဲဝဲဒၣ် ပှၤအိၣ်လၢစုထွဲသ့ၣ်တဖၣ်န့ၣ်, သုမ့ၢ်ပှၤလၢအဘၣ်ဆိၣ်ဂ့ၤလီၤ. ဖဲယဘၣ်တၢ်သးဝံၣ်ယသး, ဖဲယအိၣ်ဝံအိၣ်စ့ၤ, ဖဲယဆူးယဆါ, ဖဲယအိၣ်လၢဃိာ်ပူၤ, ဖဲယကဲပှၤသမှံၤ, ဖဲယအိၣ်ဘ့ၣ်ဆ့, ဖဲန့ၣ်အခါန့ၣ် သုမ့ၢ်ပှၤလၢအမၤဘၣ်ယၤလီၤ. ဖဲန့ၣ်ပှၤလၢအိၣ်လၢစုထွဲတဖၣ် တဲဒၣ်ကစၢ်ဧၢ, မ့ၢ်တၢ်သးဝံၣ်ဂီၤနသးဖဲလဲၣ်ခါလဲၣ်, မ့ၢ်တၢ်သူဂီၤနသးထံ, နအိၣ်ဘ့ၣ်ဆ့ခဲလဲၣ်ခါလဲၣ်. ဖဲန့ၣ်ကစၢ်ခရံာ်စံးဝဲဒၣ်ဖဲအဆၢဖိ 40 န့ၣ်တဲလဲၣ်, မ့ၢ်သုမၤဘၣ် ပှၤအဆံးကတၢၢ်တဂၤ လၢယဒီပုၢ်ဝဲၢ်အကျါအံၤဒီး, မ့ၢ်သုမၤယၤလီၤ. မ့ၢ်အံၤတခါဒၣ်အိၣ်လၢပခိၣ်ပဃၢၤဝးဝးလီၤန့ၣ်. အဃိန့ၣ်တနံၤညါအံၤ အဝဲသ့ၣ်တဖၣ်စံးဆၢဝဲန့ၣ်မ့ၢ်ဒၣ် လျှပ်တစ်ပြက် တၢ်လၢအဝဲသ့ၣ်မၤဂ့ၤဘၣ်တၢ်လီၤ. မ့ၢ်ပမၤဘၣ်ဂီၢ်ဖဲလဲၣ်တခါလဲၣ်. တဲဝဲဒၣ်သုမၤဘၣ်ပှၤအဆံးကတၢၢ်န့ၣ် မ့ၢ်သုမၤဘၣ်ယၤလီၤ. အဃိတနံၤညါအံၤတၢ်သ့ၣ်တဖၣ်အံၤမ့ၢ်ဒၣ် ပမ့ၢ်တဲဝဲဒၣ်လၢတီၢ် 10 အကျိာ်န့ၣ် တၢ်တခါအံၤန့ၣ် နဘၣ်ကွ့ဃာ်အီၤ လၢနကဘၣ်ဖးအီၤကံၣ်ကံၣ်. ဖဲပကထံၣ်ဘၣ် ပှၤလၢအအိၣ်လၢစုစ့ၣ်တဖၣ်အီၤ ကစၢ်ခရံာ်တၢ်စံးဆၢတခါဃီလီၤ. ဘၣ်ဆၣ်ပှၤအဖျိသ့ၣ်တဖၣ် တသ့ၣ်ညါဝဲအသိးန့ၣ် ပှၤလီၤတဲာ်သ့ၣ်တဖၣ် ကစၢ်ဧၢ, နအိၣ်လၢဃိာ်ပူၤမ့ၢ်ဂ့ၤ, နအိၣ်ဘ့ၣ်ဆ့မ့ၢ်ဂ့ၤ, နဘၣ်ဆူးဘၣ်ဆါမ့ၢ်ခဲလၢာ်အခါလဲၣ်, တၢ်သံကွၢ်ကွၢ်တၢ်တခါလီၤ. သုတမၤဘၣ်ပှၤအဆံးကတၢၢ်လၢသုကျါဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပမ့ၢ်ဖှီၣ်လၢပတသ့ၣ်ညါဒံး ပမ့ၢ်ပှၤကၢၣ်အဃိန့ၣ် တနံၤညါအံၤပသ့ၣ်ညါလံ. မ်ပသုတမ့ၢ်လၢပှၤဖှီၣ်လၢကစၢ်အကလုၢ်ကထါတဂ့ၤ. ကတိၤဒိဆၢဖးဒိၣ် 1 ဆၢဖိ 7 အပရူးဘၣ်ကွၢ်ဒီးတဲလဲၣ်, တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါအခီၣ်ထံးလီၤ. ဘျီကတၢၢ်လၢ် တၢ်ကူၣ်သ့ဒီးတၢ်သိၣ်လိန့ၣ် ပှၤဟးဂီၤဖိတပာ်ကဲဘၣ်. အဃိတနံၤအံၤထံၣ်ဝဲဒၣ် တၢ်သ့ၣ်ညါယွၤ ဒီးပှၤဟးဂီၤဖိ, ဖဲပထံၣ်ဘၣ်ခံခါ, အခီပညီန့ၣ် တၢ်ပျံၤယွၤ မ့ၢ်တၢ်သ့ၣ်ညါ မ့ၢ်တၢ်အရ့ဒိၣ်အသိးန့ၣ် ပှၤလၢအတပာ်ကဲဝဲသ့ၣ်တဖၣ်အံၤဒ် မ့ၢ်ပှၤဟးဂီၤဖိ လၢလံာ်စီဆှံတဆၢဃီအပူၤလီၤ. လၢဘၣ်ပာ်သူၣ်ပာ်သးန့ၣ်လီၤ. အဃိပကွၢ်ကစၢ်ခရံာ် ပကွၢ်ပကစၢ်ခရံာ်, တချုးပကွၢ်လၢပကစၢ် ပကွၢ်လံာ်စီဆှံတဆီ ကလီးစဲဆၢဖးဒိၣ် 3, ကလီးစဲဆၢဖးဒိၣ် 3, ကွၢ်ဖဲလံာ်စီဆှံကလီးစဲဆၢဖးဒိၣ် 3 ဆၢဖိ 23, ကလီးစဲဆၢဖးဒိၣ် 3 ဆၢဖိ 23 န့ၣ် တဲဝဲဒၣ်ဒ်လဲၣ်. ကဲမ့ၢ်ထံၣ်ဖးသကိးလံာ်စီဆှံဆၢဒုးဘၣ်ဖးအီၤမုာ်မုာ် လၢကစၢ်အကလုၢ်ကထါအံၤ, က ကတိၤတၢ်ဒီးပှၤန့ၣ်လီၤ. ကလီးစဲ အဆၢဖးဒိၣ် 3 အဆၢဖိ 23 ပမ့ၢ်ထံၣ်ပဖးသကိး တဲဝဲဒၣ်ဒ်လဲၣ်, ဒီးကယဲၢ်သုမၤတၢ်တမံၤလၢ်လၢ်, မၤလၢသူၣ်ကံၢ်သးလဲ ဒ်လၢကစၢ်အသိး, ဒီးတမ့ၢ်ဘၣ်ဒ်လၢပှၤကညီအသိးဘၣ်တက့ၢ်. အခီပညီတၢ်လၢသုမၤန့ၣ် ပာ်အီၤဒ်မ့ၢ်ကစၢ်ယွၤအတၢ်မၤ, ကစၢ်ယွၤမၢသု, ဘၣ်သ့ၣ်သ့ၣ် သုကမ့ၢ်ပှၤလၢအမၤတၢ်လၢတၢ်လီၢ်အဖုၣ်ဧါ. အဃိန့ၣ်ပှၤတဂၤ အဝဲဒၣ်ဟးလၢပီၣ်လဲၣ်ကၢၢ်နံၤ, ဒီးပှၤထံၣ်တကူလီၤဘျိၣ်တဘီ, အဝဲဒၣ်စိာ်ထီၣ်တၢ်ဖိတခါ, ကွံာ်န့ၢ်ဝဲဒၣ်လၢပီၣ်လဲၣ်ပူၤ, တကူလီၤတဘီ, စိာ်ထီၣ်တၢ်ဖိတခါ, ကွံာ်န့ၢ်ဝဲလၢပီၣ်လဲၣ်ပူၤ. ဖဲန့ၣ်န့ၣ် ပှၤကွဲးလံာ်တဂၤသံကွၢ်ဒၣ် ဖါတံၢ် နမၤတၢ်မနုၤလဲၣ်, နတကူလီၤတဘျီဘျီ နကွံာ်လီၤက့ၤ, ယထၢထီၣ်ဒၣ် မ့ၢ်ဝဲဒၣ် မုၣ်ကီၢ်သ့ၣ်တဖၣ်အံၤ လၢအဟဲဖျိးပာ်ဝဲဒၣ်လပီအခံန့ၣ်လီၤ. ဒီးဖါတံၢ်ဧၢ, အိၣ်ပသ့အဘ့ၣ်လၢအကကွဲၢ်လၢကၢၢ်နံၤန့ၣ်, နဟံးထီၣ်တဘျီမးတဘ့ၣ်လီၤ တၢ်မနုၤသးလီၤဆီလဲၣ်. ဖဲန့ၣ်အဝဲဒၣ် တကူလီၤဝဲအပျိၢ်, ဒီးဟံးထီၣ်ဝဲဒၣ်တဘ့ၣ်, တဲဝဲဒၣ်အဂၤအဂီၢ်ဒုး မ့ၢ်တလီၤဆီဘၣ်ဆၣ် အအံၤတဘ့ၣ်လၢယကွံာ်အဂီၢ်ဒုး ကလီၤဆီမးဧၢ. အဃိတနံၤအံၤတၢ်အါအါဒုးပမၤတသ့ဘၣ်န့ၣ်, တၢ်လၢပမၤအီၤသ့ဒုးမၤ, အဂ့ၢ်ဒ်လဲၣ် လံာ်စီဆှံတဲဒၣ် လီခီလၢပအိၣ် ပဒိအိၣ်ဝဲဒၣ် ပှၤလိၣ်ဘၣ်တၢ်မၤစၢၤန့ၣ် တၢ်ကွဲးနီၣ်အိၣ်ဝဲဒၣ်န့ၣ်လီၤ. အဃိန့ၣ်လၢခံကတၢၢ်လံာ်စီဆှံတဆၢ ဒီးပကမၤကတၢၢ်က့ၤန့ၣ်လီၤ. ယိၤဟၣ်အဆၢဖးဒိၣ် 9 အဆၢဖိ 4 လီၤ. ပက့ၤမၤကတၢၢ်တၢ်လၢပကစၢ်ခရံာ်န့ၣ်လီၤ. အဂ့ၢ်ဒ်လဲၣ် ပဝဲသ့ၣ်တဖၣ်ပှၤစူၢ်က့ၤနာ်က့ၤတၢ် ပတၢ်ကွၢ်လိ မ့ၢ်ဒၣ်ပကစၢ်ခရံာ်, တၢ်လၢကစၢ်ခရံာ်ကၢၢ်အံၤတထံၣ်နီတဘျီ, ကစၢ်ခရံာ်အိၣ်ဘှံးအိၣ်သါ လၢတၢ်မၤဘူၣ်တဲတၢ်ဘှံးအသးလံန့ၣ် ယတထံၣ်နါစိၤဘၣ်, တအိၣ်စ့ၢ်ကီးဘၣ်. ပဝဲလၢမ့ၢ်အဖိအလံၤသ့ၣ်တဖၣ် တနံၤအံၤပကစၢ်ခရံာ် တဲတ့ၢ်ပှၤတၢ်မနုၤအတၢ်ကတိၤလဲၣ်. ယိၤဟၣ်အဆၢဖးဒိၣ် 9 အဆၢဖိ 4 န့ၣ်တဲလဲၣ်, ပှၤလၢအမၢလီၤယၤတဂၤအတၢ်မၤန့ၣ် ယဘၣ်မၤလၢမုၢ်ဆါခီလီၤ. မုၢ်နၤလၢပှၤမၤတၢ်တသ့ဘၣ်နီတဂၤဘၣ်ကဟဲဝဲလီၤ. ကစၢ်ယွၤမၢလီၤယၤတၢ်မၤန့ၣ် ယကဘၣ်မၤဖဲယမၤအီၤသ့အဆၢကတီၢ်, ယမၤအီၤန့ၢ်ဒံးအဆၢကတီၢ်, ယမၤချုးဒံးအဆၢကတီၢ်လီၤ. တၢ်ဆၢကတီၢ်ကအိၣ်ဝဲဒၣ်လၢမုၢ်နၤလၢယမၤတၢ်မၤတသ့ဘၣ်ကဲဖဲန့ၣ်ဒံး, တလိၣ်ယမၤတၢ်နီတမံၤလၢၤဘၣ်. သရၣ်ဒိၣ်အဟ့ ဖဲယသိၣ်လိသးစၢ်ခွါယဲၢ်ခါန့ၣ် အဝဲဒၣ်ဟဲကွၢ်ဒၣ်ဒီးသးကက့ၤထီၣ်ဒီးတဲတံၢ်, နတသးဝံၣ်စၢၤပှၤခွါယဲၢ်လဲၣ်. တဲလၢ ယကွၢ်တရံးက့ၤ ယသးစၢ်အကတီၢ် ယသးအံၤခွါယဲၢ်ဒုး ဂၤအံၤသးမံကစီဒီ အခဲဒ်ယသးဒၣ်တကဲလၢၤကီးမး. အဝဲမၤတ့ၢ်ဝဲအဂ့ၤကတၢၢ်လံ, သးဒၣ်မံတကဲလၢၤဘၣ်ဆၣ်, အဝဲကဲဒံးကျဲးစၢးကရၢနဲၣ်ရွဲၣ်, အဝဲသိၣ်လိတ့ၢ် notes, အဝဲသးဝံၣ်စၢၤတ့ၢ်ပှၤသူၣ်စၢ်သးဘီၣ်သ့ၣ်တဖၣ် တုၤဒၣ်လဲာ်လၢ အဝဲကွၢ်တရံးက့ၤအလီၢ်ခံအသးမံလံ. တနံၤအံၤနကွၢ်တရံးက့ၤနလီၢ်ခံဘူးဧါ, နီၢ်ဝဲကွၢ်တဘူးဧါ, ကွၢ်တရံးကွၢ်နလီၢ်ခံမ့ၢ်နသးမံတခါခါ, အမ့ၢ်တၢ်တခါလၢတနံၤအံၤ တၢ်အကၢၢ်, မ့ၢ်တၢ်လ့ပစီဖးဒိၣ်တခါလၢတနံၤအံၤပတပာ်သူၣ်ပာ်သးဘၣ်. အဃိန့ၣ် တနံၤအံၤတၢ်ကတိၤလၢပစံးတၢ်ကၢၢ် တၢ်ကၢၢ် မၤသးဒ်သိးတမ့ၢ်တၢ်ဒဲးဘး, ဘၣ်ဆၣ်ပထံၣ်ဘၣ်လၢတၢ်ကၢၢ်အဃိန့ၣ် တနံၤအံၤပဝဲသ့ၣ်တဖၣ်ပယံၤဒီးကစၢ်ယွၤ လၢတၢ်ကၢၢ်အဃိဘၣ်သ့ၣ် ကစၢ်ခရံာ်မ့ၢ်ဟဲက့ၤ အိ ယတဂဲၤဆၢထၢၣ်ဒီးနအိၣ်တ့ၢ်သ့. အဃိတနံၤအံၤပာ်ဖှိၣ်ပာ်တံၢ် တၢ်လၢနဘၣ်ပာ်ဖှိၣ်ပာ်တံၢ်အီၤဒ်မ့ၢ်ကစၢ်ယွၤမၤလိာ်နၤအသိး, ဒီးပကမၤနၢၤသကိး သီ 40 တၢ်ဘူၣ်တၢ်ဘါတၢ်အဂုၤအဂၤသ့ၣ်တဖၣ်လၢပကပာ်သူၣ်ပာ်သးအသိးန့ၣ် တၢ်ကၢၢ် အတၢ်လ့ပစီအံၤန့ၣ် မ်ပကမၤနၢၤအီၤကိးဂၤဒဲး, ဒီးမ့ၢ်ပှၤသ့ၣ်တဖၣ်လၢအိၣ်ခု လၢကစၢ်ယွၤအမဲာ်ညါ လၢမ့ၢ်ပှၤအခုအဃါသ့ၣ်တဖၣ် လၢပကကျဲးစၢးတၢ်လၢကစၢ်ယွၤအလၤကပီၤကအိၣ်ဖျါထီၣ်ကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မးလၢတဟါညါအံၤ တၢ်ဟ့ၣ်ခီဟ့ၣ်နီၤပှၤ, ဒီးဒုးသ့ၣ်နီၣ်ထီၣ်က့ၤပှၤ, ဒုးဖုသ့ၣ်နီၣ်က့ၤပှၤ, ပသုတကၢၢ်တဂ့ၤ, ပသုတအိၣ်မံခ့အိၣ်မံသပ့ၤတဂ့ၤနီၤ. အဝဲတဲဝဲဒၣ်န့ၣ် ကဘၣ်လီၤယၤလီၤ, တဘၣ်ပှၤဂၤဘၣ်. အဃိသတးန့ၣ် စံးဘျုးဘၣ်အီၤဒိၣ်မးန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထၢဖှိၣ်, ဒီးဖဲလၢတၢ်ထၢဖှိၣ်အဆၢကတီၢ်န့ၣ်နီၤ, သရၣ်ဒိၣ်တဲဝဲဒၣ် သးဝံၣ်စ့ၢ် နတၢ်သးဝံၣ်အီၤတဲဝဲဒၣ်. အဃိသတးန့ၣ် တၢ်ထၢဖှိၣ်ဆၢကတီၢ်န့ၣ် ယကသးဝံၣ်ဒၣ်မ့ၢ်နီၤ. အဆိန့ၣ် ပကလုၢ်ထီၣ်ဆိတၢ်မၤဘူၣ်. ပပၢ်သးဘိစီဆှံယွၤဧၢ, ပစံးဘျုးက့ၤနၤဒိၣ်မးလီၤ. လၢပတၢ်အိၣ်မူပူၤနဆိၣ်ဂ့ၤပှၤ, နလုၢ်အီၣ်လုၢ်အီပှၤ, နအံးထွဲကွၢ်ထွဲပှၤ, နဟ့ၣ်ပှၤတၢ်လၢတၢ်ပှဲၤလီၤ. ဒီးလၢအကျါန့ၣ်စ့ၢ်ကီးပှၤကျိၣ်စ့တဖၣ်လၢပကသူအီၤစွဲအီၤ လၢပတၢ်လိၣ်ဒီးပှၤသ့ၣ်တဖၣ်အဖီခိၣ်န့ၣ်လီၤ. ကတီၢ်နၣ်ရံၣ်ခဲအံၤ ပဟဲက့ၤထီၣ်ဆူနခီၣ်ထံးမဲာ်ညါ, ဒီးပဟဲဟ့ၣ်ဆၢက့ၤနၤ မ့ၢ်တၢ်လၢအဆံးအတၢ်ဘျဲၣ်စဲၣ်, ဒီးဟဲစ့ၢ်ကီးလၢကျဲအါဘိလီၤ. တနီၤနီၤန့ၣ် ကတဆှီဘၣ်ဒၣ်လဲာ်ကအိၣ်လီၤ. ဃ့လၢကစၢ်သးဘိယွၤကသ့စီသ့ဆှံ, ဒီးတူၢ်လိာ်ဘၣ်လၢကစၢ်ဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤက့ၤစုဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ဒီးစုဖိလၢယူာ်ဃီအသးလၢတၢ်လီၢ်အယံၤသ့ၣ်တဖၣ် လၢထံဂၤကီၢ်ဂၤသ့ၣ်တဖၣ် လၢတၢ်သူၣ်အိၣ်သးအိၣ် ဟ့ၣ်မၤဘူၣ်မၤတီၢ်ပဝဲတၢ်ခရံာ်တၢ်အိၣ်ဖှိၣ်မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤက့ၤပှၤကိးဂၤဒဲးန့ၣ်တက့ၢ်. ဆိၣ်ဂ့ၤက့ၤပသးပနီၢ်ခိ ပတၢ်အိၣ်မူ, ဒီးပဒိးပၢဒိးဆှၢ ပဒိးအးလီၤက့ၤပတၢ်မၤဘူၣ်ဖိအံၤလၢနစုပူၤ ထဲလၢပှၤနစၢ်ဖိယ့ၣ်ၡူးခရံာ်အမံၤပဃ့နၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. က့ၤ ပသရၣ်ဒိၣ်လၢဒ့န့ၢ်ပှၤတၢ်န့ၣ်လီၤ. ဒီးတဟါညါအံၤန့ၣ် တၢ်ထုကဖၣ်န့ၣ် ပဃ့ကညးဆိဘၣ်ပညါတဘိလၢ အဝဲဒၣ်ကဘၣ်ထုကဖၣ်ဝဲဒၣ်န့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤန့ၣ် လၢတဟါညါအံၤ ပသ့ၣ်နီၣ်ဘၣ်ပှၤဘၣ်ဆူးဘၣ်ဆါ လီၤဆီဒၣ်တၢ် ပဖိခွါမူန့ၢ်ထူ ဝဲဒၣ် 12 နံၣ် အဝဲဒၣ်ကွဲးဝဲဒၣ်အခီၣ်န့ၣ် ကွဲးဝဲဒၣ်ဝံၤမ့ၢ်နီၤ, ဘၣ်ဆၣ်ပကသ့ၣ်နီၣ်ဘၣ်ထုကဖၣ်လၢအဂီၢ်, ဒီးအဂၤတဂၤန့ၣ် ပပုၢ်ဒ့ခွါဆၣ်ဒိၣ်ထူ အဝဲအိၣ်လၢတၢ်ဆါဟံၣ်လီၤ, အဝဲဘၣ်တြီဝဲဒၣ်တၢ်သွံၣ်န့ၣ်လီၤ. ဒီးအဂၤတခါန့ၣ် ပပုၢ်ဒ့မုၣ်ကီၢ်န့ၢ်ဖီ အဝဲဒၣ်ကစၢ်ယွၤကိးက့ၤအီၤ ဒီးခဲမုၢ်ဆ့ၣ်အိၣ်ဒီးတၢ်ပာ်လီၤက့ၤအီၤဆူ တၢ်ဆှၢလီၤက့ၤအီၤဆူဒဲဟီၣ်ခိၣ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤအဂၤဒ်ပညါသရၣ်မုၣ်သ့ၣ်ညါဝဲဒၣ်အသိး ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတလါညါအံၤမ့ၢ်ဂ့ၤ, နံၣ်သးခုမ့ၢ်ဂ့ၤ, အဝဲကဘၣ်ထုကဖၣ်စ့ၢ်ကီးဝဲ, ဒီးတကးဘၣ် ပသရၣ်မုၣ်မူလ့ သရၣ်မုၣ်ဖီကဘိၣ်သ့ၣ်တဖၣ်အိၣ်လၢတၢ်လဲၤတၢ်က့ၤအပူၤစ့ၢ်ကီးလီၤ. ပကဘၣ်ထုကဖၣ်ဆၢဂ့ၤဆၢဝါစ့ၢ်ကီးအဝဲသ့ၣ်တဖၣ် ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်သးမုၣ်စီဆှံထိးဘၣ်ပညါအသိးန့ၣ် အဝဲကဘၣ်ထုကဖၣ်ဝဲဒၣ်န့ၣ်လီၤ. ဒီးတၢ်အဆိကတၢၢ်ဒ်ပစံးဘျုးက့ၤကစၢ်ယွၤဒိၣ်မး, ကစၢ်ယွၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ လဲၤအသးဂ့ၤဂ့ၤဘၣ်ဘၣ်လီၤ. ဒီးစံးဘျုးဘၣ်ပသရၣ်ဒိၣ်လၢတဟါညါအံၤလီၤ. အဝဲဟ့ၣ်ခီဟ့ၣ်နီၤပှၤ ကစၢ်ယွၤကလုၢ်ကထါတၢ်မ့ၢ်တၢ်တီန့ၣ် လီၤတံၢ်လီၤဆဲးဒိၣ်မး, အဝဲဒၣ်မၢဝဲဒၣ်လၢပသုတကၢၢ်တဂ့ၤ, ပကဘၣ်ဖုသံနီၣ်ထီၣ်, ပသုတမ့ၢ်ပှၤလၢအသုးဆၢသုးကတီၢ်တဂ့ၤ, အဃိသတးဒီးပသးခုဒိၣ်မး, ဒီးပစံးဘျုးဘၣ်က့ၤအီၤဒိၣ်မးစ့ၢ်ကီးန့ၣ်လီၤ. ဒီးပစံးဘျုးဘၣ်က့ၤ ယွၤအပှၤဂီၢ်မုၢ်သ့ၣ်တဖၣ်လီၤ. လၢအိၣ်လၢသရိာ်စိမိၤဖဲအံၤမ့ၢ်ဂ့ၤ, အိၣ်လၢကလံၤကျါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ လၢထံဂၤကီၢ်ဂၤမ့ၢ်ဂ့ၤ ခဲလၢာ်ခဲဆ့, ဆၢဂ့ၤဆၢဝါဘၣ်က့ၤသုကိးဂၤဒဲး လၢမုၢ်တဟါညါအံၤ, ဒီးယနာ်လၢပှၤကိးဂၤဒဲးကမၤန့ၢ်ဘၣ်ကစၢ်ယွၤအကလုၢ်ကထါလီၤ. ဒီးကမူထွဲစ့ၢ်ကီးဝဲလီၤန့ၣ် ယနာ်သပှၢ်ကတၢၢ်စ့ၢ်ကီးန့ၣ်လီၤ. ဒီးအဒိၣ်ကတၢၢ် ယနီၢ်ကစၢ်ဒၣ်ဝဲလီၤ. ယစံးဘျုးက့ၤကစၢ်ယွၤလီၤ. မဟါကၢၣ်န့ၣ် ယပာ်လီၤယသးကကနန လၢတဂီၤညါအံၤန့ၣ် သရၣ်မုၣ်ဒံဒံဘါယွၤန့ၣ် ယကလဲၤဘါယွၤလီၤ. ယရဲၣ်လီၤဃာ် ကကနနလီၤ. ဘၣ်ဆၣ်သနာ်က့ဒီးမနၤန့ၣ် ယခိၣ်န့ၣ်ထီၣ်ပှဲၤ, ယခိၣ်ထီၣ်ပှဲၤ ဒီးယမဲာ်ချံသကးဒီတနၤ, ဒီးယဖိယလံၤဆၢန့ၣ် တမ့ၢ်လၢယကိးအီၤကဟူဘၣ်, ယကိးအီၤတဟူအဃိသတးန့ၣ် ယကိးလီၤဒီနၤတုၤလၢမုၢ်ဝါ, ဒီးယအီကသံၣ်နၤတၢ်တကိညၣ်လီၤဘၣ်, ဒီးဂီၤခီန့ၣ် ယလဲၤဘါယွၤတကဲလၢၤဘၣ်နီၤ. ဘီဒုန့ၣ် ယဘါထုကဖၣ်ဒီး ယဆိကမိၣ်ဒီးခဲမဟါဒု ယဟဲမ့ၢ်တကဲန့ၣ်ဒီး ယဘၣ်ဆဲးဖိလၢသရၣ်လၤဒိၣ်ထူအိၣ်လီၤနီၤ. ယဆိကမိၣ်ဒီးဒ်န့ၣ်ဘၣ်နီၤ. ဘၣ်ဆၣ်ကစၢ်ယွၤအဘျုးအဖှိၣ်နီၤ, ကစၢ်ယွၤမၤတၢ်သ့လၢအဆၢကတီၢ်ဒၣ်ဝဲ ယဟဲကဲ ဒီးယတၢ်ဟါမၢ်ကွံာ်ဘၣ်နီၤ. အန့ၣ်မ့ၢ်ဒၣ်ကစၢ်ယွၤမၤတၢ်အဒိၣ်လၢယဂီၢ်, ဒီးယစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ဒီးအခဲအံၤန့ၣ် ပကလဲၤဆူတၢ်ထုကဖၣ်အဆၢကတီၢ်လီၤ. ပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤဒီးပညါတဘိ ကဘါထုကဖၣ် ပကဆီၣ်ထွဲလၢဒိကနၣ်စၢ်ဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲက့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် တဘိ ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပူၤ တၢ်လၢပစီ ယမၢလၢတၢ် မ့ၢ်တၢ်ဟ့ၣ်လီၤ တၢ်ထုကဖၣ်အဆၢကတီၢ်. ပဃ့ဘါထုကဖၣ်သကိးလၢသးတဖျၢၣ်ဃီ, ပပၢ်အိၣ်လၢမူခိၣ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နအဲၣ်ပှၤ နပာ်မူပှၤ, နလုၢ်အီၣ်လုၢ်အီပှၤ တနံၤဘၣ်တနံၤ တသီဘၣ်တသီ တုၤလီၤကဒီးလၢမုၢ်တနံၤညါအံၤ စးထီၣ်လၢဂီၤထၢၣ်သၢ ပဘူၣ်ထီၣ်ဘါထီၣ်ဘၣ်နၤ, ဒီးလၢ ဒီတနံၤအတၢ်လဲၤ ပအးလီၤလၢနစုပူၤဒီးနဆှၢခီဖျိတ့ၢ်ပှၤ တုၤလၢမုၢ်ဟါခီလီၤ 4 နၣ်ရံၣ် ပအိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်လၢ လ့တၢ်တၢ်ဘူၣ်တၢ်ဘါ, ဒီးမ့ၢ်စ့ၢ်ကီးပမၤလိလံာ်စီဆှံအဆၢကတီၢ်အဃိသတးဒီး ပစံးဘျုးကစၢ်သးဘိလၢပအိၣ်ဒီးတၢ်ခွဲးတၢ်ယာ်ဒ်အံၤသ့ၣ်တဖၣ်အဃိလီၤ. တဟါညါအံၤ ပနၢ်ဟူဘၣ် ကစၢ်အကလုၢ်ကထါခီဖျိပသရၣ်ဒိၣ် အတၢ်သိၣ်လိနဲၣ်ယုၤပှၤ မ့ၢ်ဝဲဒၣ် တၢ်ဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. မ့ၢ်ပမံခ့မံသပ့ၤ တဘျီတခီၣ်န့ၣ် ပကၢၣ်ပကျူ ဒီးတၢ်လၢပဘၣ်မၤန့ၣ် ပတမၤဘၣ် တကးဒံးဘၣ် ပသူၣ်ဆၢသူၣ်ကတီၢ်အိၣ်ဝဲဒၣ်လီၤ. နဒုးသ့ၣ်နီၣ်ထီၣ်က့ၤပှၤခီဖျိပသရၣ်ဒိၣ်အဃိသတးဒီးတၢ်ဘျုးဒိၣ်မးလီၤ ပၢ်ယွၤဧၢ. မ်နမံၤဘၣ်တၢ်စံးထီၣ်ပတြၢၤ မၤလၤကပီၤအီၤအစိၤစိၤအဃၣ်ဃၣ်န့ၣ်တက့ၢ်. ဒ်ပမ့ၢ်နဖိနလံၤအသိးဒီး နအဲၣ်ပှၤဒီး နတသးလီတၢ်အဂၤလၢပအိၣ်နီတမံၤဘၣ်. နသးလီဒၣ်လၢပကဘၣ်စံးထီၣ်ပတြၢၤနၤ ပကဘၣ်ရ့ဒီးနၤ ခီဖျိတၢ်ဖးနကလုၢ်ကထါ တိၢ်န့ၢ်နကလုၢ်ကထါ ခီဖျိတၢ်ဃ့သကွံာ်ကညးတၢ်ထုကဖၣ်သ့ၣ်တဖၣ်လီၤ. ဘၣ်ဆၣ်ဒီးအါစုအါဘျီန့ၣ် ပအိၣ်ဒီးတၢ်လီၤတိၢ်သ့ၣ်တဖၣ်အါမးလီၤ. ဝံသးစူၤ ကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်ဒီး သးကညီၤဒိကနၣ်လၢ်ဘၣ်ပတၢ်ထုကဖၣ်လၢဆၢကတီၢ်ခဲအံၤန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်သးဘိဒိၣ်မးလၢပတုၤဘၣ်လၢ မုၢ်တနံၤညါအံၤလီၤ. ဒီးလီၤဆီဒၣ်တၢ် ပသ့ၣ်နီၣ်ထီၣ်ဘၣ် ပှၤလၢဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤတနံၤညါအံၤသ့ၣ်တဖၣ်လီၤ. သူၣ်က့သးပှၢ်ကအိၣ်ဝဲ, သူၣ်ဘီၣ်သးစၢ်ကအိၣ်ဝဲ, ဖိဒံဖိသၣ်ကအိၣ်ဝဲလီၤ. ပတသ့ၣ်ညါခဲလၢာ်ဘၣ်, ဘၣ်ဆၣ်ဒီးလၢပသ့ၣ်ညါအကျါ ပဖိခွါထူကိၣ်လိၣ် တနံၤညါအံၤဒိးန့ၢ်ဘၣ်ဝဲတၢ်အိၣ်ဖျဲၣ်ဆၢက့ၤလီၤ. အဃိသတးဒီးပၢ်ဧၢ, ပဆှၢထီၣ်အီၤလၢနအိၣ်လီၤ. မ့ၢ်ပှၤတဂၤလၢအဲၣ်နၤသန့ၤသးလၢနၤလီၤ. အိၣ်ဒီးတၢ်ဖံးတၢ်မၤ, အိၣ်ဒီးအတၢ်တိာ်သ့ၣ်တဖၣ် လၢခါဆူညါမုၢ်နံၤမုၢ်သီအဂီၢ်လီၤ. မၤစၢၤဘၣ်ဒ်သိး အဝဲကမ့ၢ်ပှၤတဂၤလၢ စံးဘျုးနၤလၢနဆှၢခီဖျိအီၤစးထီၣ်လၢအိၣ်ဖျဲၣ်တုၤလၢမုၢ်မဆါတနံၤအံၤ, ဒီးမုၢ်နံၤမုၢ်သီအသီလၢကဘၣ်နုာ်လီၤဝဲန့ၣ် ကအးလီၤလၢနစုပူၤ, ကအိၣ်ဒီးတၢ်သူၣ်ခုသးခုလၢနပူၤ, ကမ့ၢ်ပှၤတဂၤလၢမၤလၤကပီၤနၤလၢအတၢ်အိၣ်မူပူၤဃုာ်ဒီး မိၢ်ပၢ်ဟံၣ်ဖိဃီဖိ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤဒဲးကသ့အဂီၢ် မ့ၢ်ပဆှၢထီၣ်အီၤလၢနခီၣ်ထံးမဲာ်ညါန့ၣ်လီၤ. ဒီးတကးဒံးဘၣ် ပၢ်စီဆှံယွၤဧၢ, ပှၤဟံၣ်ဒူၣ်ဃီထၢတနီၤနီၤ ကအိၣ်ဝဲဒၣ်လၢဒိးန့ၢ်ဘၣ် နံၣ်ဆၢဆၢအတၢ်သးခုလၢနဆှၢခီဖျိအဝဲသ့ၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်မ့ၢ်ခရံာ်ဖိဟံၣ်ဒူၣ်ဃီထၢအသိးဒီး ကအိၣ်ဒီးတၢ်သးခုစံးဘျုးကစၢ်သးဘိတကးဒံးဘၣ် လၢမုၢ်နံၤမုၢ်သီလၢကဟဲ ကအးလီၤမုၢ်နံၤမုၢ်သီလၢကစၢ်အစုပူၤ ကလဲၤတၢ်လၢကစၢ်တၢ်ဘၣ်သး, ဒီးကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ကသ့အဂီၢ်စ့ၢ်ကီးန့ၣ်, ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဒူၣ်ဒဲးစ့ၢ်ကီးန့ၣ်တက့ၢ်. ပှၤလၢဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤအနံၤမ့ၢ်ဂ့ၤ, ပှၤလၢဒိးန့ၢ်ဘၣ်နံၣ်ဆၢဆၢတၢ်သးခုသ့ၣ်တဖၣ်မ့ၢ်ဂ့ၤ, ခါဆူညါမုၢ်နံၤမုၢ်သီကဒိးန့ၢ်ဘၣ်ဝဲမုၢ်နံၤလီၤဆီဒ်အံၤ, မုၢ်နံၤသးခုဒ်အံၤ, အဝီတဖၣ်အဝီကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဃ့ဘါထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. တဟါညါအံၤ ပအိၣ်ဒီးပဖိမုၣ်သရၣ်မုၣ်မူဒါ လၢအဝဲပှဲၤလီၤဆ့ၣ်နီၤ မ့ၢ်နဖိမုၣ်တဂၤလၢလုၢ်ထီၣ်အသးလၢနအိၣ်ဒီးမၤတၢ်သးခုကစီၣ်လၢလၢပှဲၤပှဲၤန့ၣ်လီၤ. ဘၣ်ဆၣ်ဒီးတၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, နာ်က့ဒီးနဟ့ၣ်အီၤတၢ်ဂံၢ်တၢ်ဘါအဃိဒီး မၤဝဲသ့မၤဝဲန့ၢ်မၤဝဲကဲဒ်လီၤ. တၢ်ဘျုးဒိၣ်မးလီၤ. ဆိၣ်ဂ့ၤအီၤလၢခါဆူညါမုၢ်နံၤမုၢ်သီ လၢတၢ်ဟ့ၣ်ခီဟ့ၣ်နီၤ တၢ်အံးထွဲကွၢ်ထွဲ ဖိမုၣ်ဖိခွါဆံးသ့ၣ်တဖၣ် လၢတၢ်သိၣ်လိနဲၣ်ယုၤဖိမုၣ်ဖိခွါဆံးသ့ၣ်တဖၣ်မ့ၢ်ဂ့ၤ, လၢတၢ်အိၣ်မူပူၤ တၢ်ဒုးဒိၣ်ထီၣ်ဖိမုၣ်ဖိခံဂၤမ့ၢ်ဂ့ၤ, ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢတၢ်ကိးမံၤဒဲးအပူၤ, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးလၢကစၢ် တၢ်သူၣ်ခုသးခုလၢကစၢ်အပူၤ, ကမ့ၢ်ပှၤတဂၤလၢမၤတၢ်အါန့ၢ်အလီၢ် ဒိၣ်ထီၣ်အါန့ၢ်အလီၢ်ထီဘိတဘိယူၢ်ဃီကသ့န့ၣ် မ့ၢ်ပတၢ်ဃ့ဘါထုကဖၣ်ဆၢဂ့ၤအီၤန့ၣ်လီၤ. ပအိၣ်ဒီးပဖိမုၣ်သ့ၣ်တဖၣ်လၢ ဖီၣ်န့ၢ်ပှၤစဲးဖီကဟၣ် ဒိးန့ၢ်ပှၤတၢ်ဂီၤ ဒ်န့ၢ်ပှၤတၢ်သ့ၣ်တဖၣ်အဃိ ပစံးဘျုးကစၢ်သးဘိဒိၣ်မးန့ၣ်လီၤ. အဝဲသ့ၣ်တဖၣ် မ့ၢ်ပှၤကၠိဖိ မ့ၢ်ပှၤသးစၢ်သ့ၣ်တဖၣ်လီၤ. အိၣ်ဒီးတၢ်လၢ်ဖိသ့ၣ်တဖၣ် ဒီးဟ့ၣ်ဆၢက့ၤကစၢ်လၢ အဝဲသ့ၣ်အတၢ်လၢ်ဖိသ့ၣ်တဖၣ်လီၤ. ဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤ လၢတၢ်အိၣ်မူပူၤ ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တကးဒံးဘၣ် ကမ့ၢ်ပှၤသ့ၣ်တဖၣ်လၢ မၤလၤကပီၤကစၢ်သးဘိလၢအတၢ်အိၣ်မူပူၤဆူညါ ဖးဒိၣ်ဖးဒိၣ်ကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်ဆၢဂ့ၤလၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပအိၣ်ဒီးပသရၣ်ဒိၣ်လီၤဆီဒၣ်တၢ်လီၤ. လၢနီၢ်ခိမ့ၢ်ပဖိခွါလီၤ. မ့ၢ်ပှၤလုၢ်ဒိၣ်ပှ့ၤဒိၣ်လီၤ. ဘၣ်ဆၣ်သနာ်က့ဒီးမ့ၢ်လၢနီၢ်သးန့ၣ် မ့ၢ်ပပၢ်လၢဒိၣ်တုာ်ခိၣ်ပှဲၤလၢနီၢ်သးတဂၤန့ၣ်လီၤ. နကတိၤတၢ်ဒီးပှၤခီဖျိအီၤ, ဒီးအဝဲတၢ်လၢနတဲအီၤ သ့ၣ်တဖၣ်န့ၣ် အဝဲဒုးသ့ၣ်ညါပှၤ ဒုးနၢ်ပၢၢ်ပှၤအဃိ ပစံးဘျုးကစၢ်သးဘိလၢဟ့ၣ်ပှၤပခိၣ်ပနၢ် လုၢ်ဒိၣ်ပှ့ၤဒိၣ်ဒ်အံၤအဃိလီၤ. လၢခရံာ်တၢ်အိၣ်ဖှိၣ်တဖှိၣ်အံၤအပူၤ နနာ်န့ၢ်အီၤဒီးနပာ်လီၤအီၤလၢနခၢၣ်စး ဒ်သိးကတီခိၣ်ရိၣ်မဲ ခရံာ်တၢ်အိၣ်ဖှိၣ်တဖှိၣ်အံၤ ကအံးထွဲကွၢ်ထွဲကစၢ်အသိကရၢသ့ၣ်တဖၣ်အဃိသတးဒီး ပၢ်စီဆှံယွၤဧၢ, ပဃ့တၢ်လၢအဂီၢ်လီၤ. ဆိၣ်ဂ့ၤအီၤဒ်သိးကအိၣ်ဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢအပှဲၤ တကးဒံးဘၣ် အိၣ်ဒီးတၢ်ဆိကမိၣ်တၢ်ထံၣ်သ့ၣ်တဖၣ်လၢအဟဲလၢကစၢ်သးဘိ ဒီးစုအတၢ်မၤခီၣ်အတၢ်ထွဲသ့ၣ်တဖၣ် တၢ်ခဲလၢာ်န့ၣ် ကမ့ၢ်ဒၣ်ဝဲဒၣ်လၢကစၢ်အလၤကပီၤအဂီၢ်ကသ့န့ၣ် ပၢ်စီဆှံယွၤဧၢ, ဆိၣ်ဂ့ၤပသရၣ်ဒိၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, အိၣ်စ့ၢ်ကီးဒီးဟံၣ်ဖိဃီဖိ သရၣ်မုၣ်လၢဘၣ်ဆၢထၢၣ်သဃဲၤဒီးအီၤ, ဒီးကဲထီၣ်တၢ်ဂံၢ်တၢ်ဘါ, ကဲထီၣ်တၢ်ဟ့ၣ်ကူၣ်လၢအဂီၢ်အါဒိၣ်မးအဃိ ပစံးဘျုးကစၢ်သးဘိလၢဟ့ၣ်ပှၤ နီၢ်သးအမိၢ်လုၢ်ဒိၣ်ပှ့ၤဒိၣ်ဒ်အံၤအဃိလီၤ. မ့ၢ်ဟံၣ်ခိၣ်မုၣ်တဂၤ, မ့ၢ်စ့ၢ်ကီးမိၢ်တဂၤ, ဘၣ်အံးထွဲကွၢ်ထွဲဟံၣ်ဖိဃီဖိ, ဘၣ်လၢဟံၣ်ပူၤဃီပူၤ, ဘၣ်ဒုးဒိၣ်ထီၣ်ဖိမုၣ်ဖိခွါခံဂၤစ့ၢ်ကီး, တကးဒံးဘၣ် လၢနီၣ်တၢ် တၢ်တူၢ်တလိၣ် တၢ်တူၢ်တံၢ်တူၢ်တမှံၤမ့ၢ်ဂ့ၤ, တၢ်သုးတၢ်ကျဲၤလၢ ဒီပုၢ်ဝဲၢ်လၢဟဲအိၣ်ကဒုလၢကၠိကရၢၢ်ပူၤသ့ၣ်တဖၣ်အဂီၢ်မ့ၢ်ဂ့ၤ, မၤဝဲအဂ့ၤကတၢၢ်လီၤ. မူဒါန့ၣ် စးထီၣ်လၢအသ့စဲးတလီၤဖျဲးတလီၤဟိနီတစဲးဘၣ်. အဃိသတးဒီး ပဃ့ဘါထုကဖၣ်လၢကစၢ်ကဆိၣ်ဂ့ၤအီၤ လီၤဆီဒၣ်တၢ် ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအလၢအပှဲၤ, ဒီးလၢအတၢ်သုးတၢ်ကျဲၤ တၢ်ဖံးတၢ်မၤတခါလၢ်လၢ်န့ၣ် ကမ့ၢ်ဒၣ်ဝဲ တၢ်မၤလၤကပီၤကစၢ် ဒ်အမၤတ့ၢ်တၢ်လၢပှဲၤဒီးတၢ်သးခုအသိးန့ၣ် ပၢ်စီဆှံယွၤဧၢ, ပှၤလၢမၤလၤကပီၤနၤန့ၣ် နကမၤလၤကပီၤအီၤလီၤ. နတဲပှၤတီတီလိၤလိၤလီၤ. အဃိသတးဒီး ပလုၢ်ထီၣ်ပသရၣ်မုၣ်အံၤ, ဒီးပနာ်ဒီးပသ့ၣ်ညါလၢနကမၤလၤကပီၤအီၤဒိၣ်ဒိၣ်မုၢ်မုၢ်လီၤ. လၢတၢ်ဒုးဒိၣ်ထီၣ်ဖိမုၣ်ဖိခွါခံဂၤစ့ၢ်ကီး ဟ့ၣ်အီၤတၢ်ကူၣ်သ့ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. မ့ၢ်ဒၣ်ဖိဆံးသ့ၣ်တဖၣ်လီၤ. လိၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လီၤ. လီၤဆီဒၣ်တၢ်အထုးဖိလီၤ. ဘၣ်အီကသံၣ်ကသီလီၤ. ဒီးကသံၣ်ဖီၣ်သ့ၣ်တဖၣ်န့ၣ် အဂံၢ်ဆူၣ်ဒိၣ်မးအဃိသတးဒီး ဖိသၣ်န့ၣ် ကလီၤဘှံးစ့ၢ်ကီးန့ၣ်လီၤ. ဘၣ်ဆၣ်ဒီးတဲဝဲတသ့ဘၣ်. အဃိသတးဒီး ပသးကညီၤအီၤ ပမၤတသ့ဘၣ်. ထဲတမံၤပဃ့တၢ်လၢအဂီၢ်လီၤ. ဒ်ပဃ့တ့ၢ်အသိး ပဃ့ကဒီးလီၤ. မၤစၢၤဘၣ်ဒ်သိးအထုးဖိ အီကသံၣ်ကသီ ကသံၣ်ကသီအဂံၢ်အဘါန့ၣ် တူၢ်ဝဲကန့ၢ်ခီၣ်ဝဲကကဲ တကးဒံးဘၣ် ကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စး ကအိၣ်ဒီးတၢ်သူၣ်ဖှံသးညီကသ့အဂီၢ်န့ၣ် ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်အထုးဖိလီၤဆီဒၣ်တၢ်စ့ၢ်ကီးန့ၣ်တက့ၢ်. လၢဟံၣ်ပူၤဃီပူၤစ့ၢ်ကီး အိၣ်ဒီးပသရၣ်မုၣ်ဟဲလံနၤ ဒီးဒီပုၢ်ဒီဝဲၢ်သ့ၣ်တဖၣ် ပသရၣ်လၢအိၣ်လၢဝ့ၢ်တကူၣ်စ့ၢ်ကီး အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢမၤတၢ်သးခုကစီၣ်န့ၣ်လီၤ. သရၣ်ဒိၣ်အမိၢ်စ့ၢ်ကီးလၢလၢၢ်ဒိၣ် ဒီးဖိလံၤသ့ၣ်တဖၣ် မ့ၢ်ပှၤမၤတၢ်သးခုကစီၣ်လၢာ်သူၣ်လၢာ်သးသ့ၣ်တဖၣ်လီၤ. လၢတၢ်ကီတၢ်ခဲအဆၢကတီၢ်ဒၣ်လဲာ်န့ၣ် ဟ့ၣ်လီၤသးနီၢ်နီၢ် ဒီးသုးကျဲၤတၢ်အဂ့ၤကတၢၢ် ဒ်သိးကမၤလၤကပီၤဘၣ်ကစၢ် ဒ်သိးလၢတၢ်အိၣ်ဖှိၣ်ဖိလံၤလၢလီၢ်ယံၤသ့ၣ်တဖၣ် ကနၢ်ဟူဘၣ်တၢ်ကစီၣ် ဒီးကနၢ်ဟူဘၣ်တၢ်ဟီတရၣ် ကစၢ်အကလုၢ်ကထါသ့ၣ်တဖၣ်အဃိသတးဒီး ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤ မ့ၢ်ပတၢ်ဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. လီၤဆီဒၣ်တၢ်လၢဝ့ၢ်လၢၢ်ဒိၣ် တၢ်တမုာ်တခုၣ်ဘၣ် တၢ်လဲၤတၢ်က့ၤကီခဲဝဲ တၢ်အိၣ်တၢ်ဆိးစ့ၢ်ကီးဘၣ်ပျံၤတၢ်လၢဖဲအံၤတပၤလၢဖဲန့ၣ်တပၤအိၣ်ဝဲဒၣ်န့ၣ်လီၤ. တၢ်လုၢ်ဒိၣ်ပှ့ၤဆါဒိၣ်မးလီၤ. အဃိသတးဒီးပၢ်စီဆှံယွၤဧၢ, ပဃ့တၢ်လၢကစၢ်ယွၤထီဘိတဘိယူၢ်ဃီအသိး ပဃ့ကဒီးလီၤ. နဆိၣ်ဂ့ၤတ့ၢ်အဝဲသ့ၣ်အသိးန့ၣ် စးထီၣ်လၢတၢ်အိၣ်ဖှိၣ်သရၣ် ဒီးဟံၣ်ဖိဃီဖိ ဒီးတၢ်အိၣ်ဖှိၣ်ဖိလံၤဟံၣ်ဖိဃီဖိ ပှၤလၢအိၣ်လၢဝ့ၢ်လၢၢ်ဒိၣ်သ့ၣ်တဖၣ် ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ကစၢ်ခိးတြီကွံာ်တၢ်အၢတၢ်သီခဲလၢာ်ခဲဆ့, ကစၢ်ကလုၢ်အီၣ်အဝဲသ့ၣ်လၢလၢပှဲၤပှဲၤလၢအတၢ်အိၣ်မူပူၤ, ဒီးအဝဲသ့ၣ်စ့ၢ်ကီးကသးခုမၤလၤကပီၤဘၣ်ကစၢ်ဒိၣ်န့ၢ်အါန့ၢ်အလီၢ်ကသ့, မ့ၢ်ပတၢ်ဃ့ဘါထုကဖၣ်ဆၢဂ့ၤလၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ခရံာ်တၢ်အိၣ်ဖှိၣ် အိၣ်ဒီးသးစၢ်တၢ်အိၣ်ဖှိၣ်သရၣ်စ့ၢ်ကီးန့ၣ်လီၤ. လီၤဆီဒၣ်တၢ် သရၣ်ဟ့ၣ်သါ ဒီးသရၣ်မုၣ်မူလ့ အဝဲသ့ၣ်ဘၣ်ထွဲဒီးသးစၢ်သ့ၣ်တဖၣ်အါဒိၣ်မး, ဒီးမ့ၢ်ပှၤသ့ၣ်တဖၣ်လၢလုၢ်ထီၣ်အသးလၢကစၢ်အတၢ်ဖံးတၢ်မၤအပူၤလီၤ. ဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤ, ဒီးမၤဟ့ၣ်အဝဲသ့ၣ်တၢ်ကူၣ်သ့, တၢ်သ့ၣ်ညါလၢအဟဲလၢကစၢ်သးဘိ, လၢတၢ်စုနဲၣ်ကျဲ ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်အပူၤ, ကမ့ၢ်ပှၤသ့ၣ်တဖၣ်လၢကဲထီၣ်တၢ်ဃုထၢသပၢၢ်လၢကပီၤထီၣ် ဖးဒိၣ်သ့ၣ်တဖၣ်ကသ့အဂီၢ်စ့ၢ်ကီး ပဃ့ဘါထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. လီၤဆီဒၣ်တၢ် ခဲအံၤဆၢကတီၢ် သရၣ်မုၣ်မူလ့ အဝဲလဲၤ အဝဲအိၣ်ဒီးတၢ်လဲၤတၢ်က့ၤလၢတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. ပၢ်စီဆှံယွၤဧၢ, အိၣ်ဒီးအီၤလၢတၢ်လဲၤတၢ်က့ၤအပူၤမ့ၢ်ဂ့ၤ, တၢ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါမ့ၢ်ဂ့ၤ, တၢ်ခဲလၢာ်န့ၣ် ကမ့ၢ်ဒၣ်ဝဲ ကစၢ်အလၤကပီၤကသ့အဂီၢ် ဆိၣ်ဂ့ၤမၤစၢၤဘၣ်ဒီးသူဘၣ်အီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒ်လဲၣ်ဝဲပူၤဖျဲးဒီးတၢ်ကီတၢ်ခဲအသိး, ဒီးတကတီၢ်ညါလၢတၢ်ဟ့ၣ်ခီဟ့ၣ်နီၤတၢ်သိၣ်လိနဲၣ်ယုာ်ကစၢ်အကလုၢ်ကထါ, တၢ်ခဲလၢာ်ကလဲၤသးဂ့ၤဂ့ၤဘၣ်ဘၣ်, ဆၢကတီၢ်မ့ၢ်ဘၣ်လၢကဟဲက့ၤဒီး ကဟဲက့ၤတုၤဘၣ်ဝဲဂ့ၤဂ့ၤဘၣ်ဘၣ်, လၢကျဲကပိာ်ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီကသ့အဂီၢ်စ့ၢ်ကီး ပဃ့ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. တဘျီဃီဃုာ်လီၤ ပသ့ၣ်နီၣ်ထီၣ်ဘၣ်သရၣ်မုၣ်ဖီကဘိၣ်ဝါစ့ၢ်ကီး, အဝဲက့ၤဝဲဒၣ်လၢဒူသဝီအိၣ်ဒီးအတၢ်သုးတၢ်ကျဲၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်က့ၤတုၤဝဲဘၣ်ဂ့ၤဂ့ၤဘၣ်ဘၣ်အသိး, အိၣ်ဝဲဒီကတီၢ်န့ၣ် ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, တၢ်သုးတၢ်ကျဲၤသ့ၣ်တဖၣ်စ့ၢ်ကီး ကလဲၤသးဂ့ၤဂ့ၤဘၣ်ဘၣ်, ဆၢကတီၢ်မ့ၢ်ဘၣ်ဒီးကဟဲက့ၤတုၤဘၣ်လၢဖဲအံၤ, ပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ပဃ့ဘါထုကဖၣ်တၢ်လၢအဂီၢ်စ့ၢ်ကီးန့ၣ်လီၤ. လၢခရံာ်တၢ်အိၣ်ဖှိၣ် ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်, တၢ်အိၣ်ဖှိၣ်ဖိၣ်စၢၤသ့ၣ်တဖၣ်, သဲထီၣ်ကမံးတံာ်သ့ၣ်တဖၣ်, နဲၣ်ရွဲၣ်သ့ၣ်တဖၣ်, ပှၤပၢၤစ့သ့ၣ်တဖၣ်န့ၣ်လီၤ. မ့ၢ်ပှၤသ့ၣ်တဖၣ်လၢမၤတၢ်ဃူဃူဖိးဖိးလၢ ခရံာ်တၢ်အိၣ်ဖှိၣ်ကဒိၣ်ထီၣ်လဲၢ်ထီၣ်ထီၣ်အဂီၢ်န့ၣ်လီၤ. တနီၤနီၤအိၣ်လၢသးပှၢ်အဆၢကတီၢ်လံ, ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကသးခုမၤတၢ်လၢ ဘီမုၢ်တၢ်သးခုကစီၣ်အဂီၢ် ခါဆူညါမုၢ်နံၤမုၢ်သီ ကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ခရံာ်တၢ်အိၣ်ဖှိၣ်အိၣ်ဒီးဝဲၤကျိၤသ့ၣ်တဖၣ်လီၤ. ပိာ်မုၣ်ဝဲၤကျိၤ, ပဖိမုၣ်သရၣ်မုၣ်ဟဲဆၢမ့ၢ်ဂ့ၤ, သရၣ်မုၣ်မူလ့မ့ၢ်ဂ့ၤ, သရၣ်မုၣ်ထံဆၢမ့ၢ်ဂ့ၤ, အဝဲသ့ၣ်ဘၣ်တီခိၣ်ရိၣ်မဲဝဲ ဘၣ်သုးဘၣ်ကျဲၤတၢ် လၢပိာ်မုၣ်ကရၢအတၢ်ဒိၣ်ထီၣ်လဲၢ်ထီၣ်အဂီၢ်လီၤ. ဒ်မ့ၢ်ခရံာ်တၢ်အိၣ်ဖှိၣ်အထူၣ်ဖးဒိၣ်တထူၣ်အသိးဒီး ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်, ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဟ့ၣ်ဘၣ်အဝဲသ့ၣ်တၢ်ကူၣ်သ့တၢ်သ့ၣ်ညါလၢအဟဲလၢကစၢ်သးဘိ, ဒီးပဝဲသ့ၣ်မိၢ်သ့ၣ်တဖၣ်, ပိာ်မုၣ်ပိာ်မၢၤသ့ၣ်တဖၣ်, ဖိမုၣ်ဖိမၢၤသ့ၣ်တဖၣ်စ့ၢ်ကီး, လၢခရံာ်ဘီမုၢ်တၢ်သးခုကစီၣ်ကဒိၣ်ထီၣ်လဲၢ်ထီၣ်အဂီၢ်, ပကမ့ၢ်ပှၤသ့ၣ်တဖၣ်လၢမၤတၢ်လၢပသနၢၣ်ဒၣ်ဝဲကိးဒံကိးဂၤဒဲး ဃူဃူဖိးဖိးကသ့အဂီၢ်စ့ၢ်ကီး, ပၢ်စီဆှံယွၤဧၢ, ပၢပၢဘၣ်ပဝဲသ့ၣ်မိၢ်အကရၢ ပိာ်မုၣ်ဝဲၤကျိၤတခါအံၤစ့ၢ်ကီးန့ၣ်တက့ၢ်. အိၣ်စ့ၢ်ကီးဒီးခးတၢ်ဝဲၤကျိၤန့ၣ်လီၤ. အိၣ်ဒီးသရၣ်မုၣ်သ့ၣ်တဖၣ်, သရၣ်သ့ၣ်တဖၣ်လၢဟ့ၣ်လီၤအဆၢအကတီၢ် လၢတၢ်သိၣ်လိနဲၣ်ယုာ်ဖိမုၣ်ဆံးဖိခွါဆံးသ့ၣ်တဖၣ် လၢကစၢ်အကလုၢ်ကထါန့ၣ်လီၤ. ပၢ်စီဆှံယွၤဧၢ, သရၣ်သရၣ်မုၣ်သ့ၣ်တဖၣ်ကိးဒံကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်န့ၣ် ပမ့ၢ်ပတၢ်ဃ့ဘါထုကဖၣ်န့ၣ်လီၤ. ဖိမုၣ်ဖိခွါလၢမၤလိတၢ်သ့ၣ်တဖၣ်စ့ၢ်ကီး ပၢ်စီဆှံယွၤဧၢ, ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နုာ်လိၤနၢ်လိၤ ဒိကနၣ်မိၢ်ပၢ်သရၣ်သမါသ့ၣ်တဖၣ်အကလုၢ်, ဒီးဒ်အမ့ၢ်ပှၤသ့ၣ်တဖၣ်လၢဒိၣ်ထီၣ်လၢကစၢ်အကလုၢ်ကထါအသိးဒီး, အဝဲသ့ၣ်တဖၣ်အတၢ်ဒိၣ်ထီၣ်န့ၣ် ကမ့ၢ်တၢ်ဘၣ်ကစၢ်အသး, တုၤလၢဒိၣ်တုာ်ခိၣ်ပှဲၤ ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်လဲၤတၢ်လၢတၢ်ဘၣ်ကစၢ်အသး, ဒီးကဲထီၣ်ပှၤဖးဒိၣ်သ့ၣ်တဖၣ်လၢမၤလၤကပီၤကစၢ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ခဲအံၤဆၢကတီၢ် ပဖိပလံၤသ့ၣ်တဖၣ်အိၣ်ဒီးတၢ်ကိၢ်ခါတၢ်မၤလိစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်သရၣ်သရၣ်မုၣ်လၢသိၣ်လိနဲၣ်ယုာ်တၢ်သ့ၣ်တဖၣ်, ဒီးဖိမုၣ်ဖိခွါလၢဟဲမၤလိတၢ်သ့ၣ်တဖၣ် ကပူၤဖျဲးဒီးတၢ်ဆူးတၢ်ဆါ, ဘၣ်မနုၤလဲၣ် ခဲအံၤတၢ်ကိၢ်ဆူၣ်ဒိၣ်မး အဃိသတးဒီး အဝဲသ့ၣ်တဖၣ် ကအိၣ်ဆူၣ်အိၣ်ချ့သူၣ်ဖှံသးညီကသ့အဂီၢ်န့ၣ် ပၢဆှၢဘၣ်သရၣ်သရၣ်မုၣ်သ့ၣ်တဖၣ် ဒီးဖိလံၤသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပသရၣ်ဒိၣ် ဒီးပသရၣ်မုၣ် လၢအအိၣ်သိၣ်လိနဲၣ်ယုာ်ဖိဒံဖိသၣ်သ့ၣ်တဖၣ်လၢတၢ်ဒ့တၢ်အူသ့ၣ်တဖၣ်စ့ၢ်ကီး, ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဖိမုၣ်ဖိခွါလၢဟဲမၤလိတၢ်သ့ၣ်တဖၣ်စ့ၢ်ကီး ကဂုာ်ကျဲးစၢးအဂ့ၤကတၢၢ် ဒီးကမ့ၢ်ပှၤဒိးသူသးလၢ ခရံာ်ဘီမုၢ်တၢ်သးခုကစီၣ်အဂီၢ်ကသ့စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ခရံာ်တၢ်အိၣ်ဖှိၣ်အိၣ်ဒီးတၢ်ဖံးတၢ်မၤလၢ တိစၢၤမၤစၢၤပှၤဆူးပှၤဆါသ့ၣ်တဖၣ်, သရၣ်မုၣ်အဲၣ်ဒူၣ် ဒီးသရၣ်သးဒံသ့ၣ်တဖၣ်, ဒီးသရၣ်ကသံၣ်သရၣ်သရၣ်မုၣ်သ့ၣ်တဖၣ် မၤသကိးတၢ်လၢတၢ်တိစၢၤမၤစၢၤပှၤဆူးပှၤဆါသ့ၣ်တဖၣ်န့ၣ်လီၤ. သရၣ်မုၣ်အဲၣ်ဒူၣ်အနီၢ်ကစၢ်ဒၣ်ဝဲမ့ၢ်ဂ့ၤ, သရၣ်သးဒံ နီၢ်ကစၢ်ဒၣ်ဝဲမ့ၢ်ဂ့ၤ, တၢ်အိၣ်ဆူၣ်အိၣ်ချ့တလၢပှဲၤဘၣ်. ဘၣ်ဆၣ်သနာ်က့ဒီး ဟ့ၣ်လီၤအသးလၢပှၤဆူးပှၤဆါသ့ၣ်တဖၣ်အဂီၢ်လီၤ. ဂုာ်ကျဲးစၢးဝဲအဂ့ၤကတၢၢ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢကမၤစၢၤပှၤဆူးပှၤဆါသ့ၣ်တဖၣ်အဂီၢ် ဘၣ်လဲၤဘၣ်က့ၤတၢ် မၤပူၤမၤဖျဲးအဝဲသ့ၣ်ဒီးတၢ်လီၤဘှံးလီၤတီၤတၢ်ဆူးတၢ်ဆါ, ဟ့ၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှၤကညီဟ့ၣ်တသ့ဘၣ်. အဝဲသ့ၣ်ကသးခုမုၢ်လၢ်လၢကစၢ်အတၢ်ဖံးတၢ်မၤအပူၤကသ့စ့ၢ်ကီးန့ၣ်, ပၢ်စီဆှံယွၤဧၢ, ပၢပၢၢ်ဘၣ်အဝဲသ့ၣ်န့ၣ် မ့ၢ်ပတၢ်ဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. လၢခရံာ်တၢ်အိၣ်ဖှိၣ် ပအိၣ်ဒီး ဟံၣ်ဒူၣ်ဃီထၢသ့ၣ်တဖၣ်အါမးလၢ အိၣ်ဒီးစုတၢ်ဖံးတၢ်မၤလၢကစၢ်ဟ့ၣ်အဝဲသ့ၣ်တဖၣ်န့ၣ်လီၤ. ပၢ်စီဆှံယွၤဧၢ, တၢ်ဖံးတၢ်မၤတၢ်လုၢ်အီၣ်သးသမူအကျိၤအကွာ်သ့ၣ်တဖၣ်ဒုး တဒ်သိးလိာ်အသးဘၣ်. ဘၣ်ဆၣ်သနာ်က့ဒီး မ့ၢ်ပှၤသ့ၣ်တဖၣ်လၢစးထီၣ်တၢ်ဖံးတၢ်မၤဒီးကစၢ်သးဘိ ကိးဒူၣ်ကိးထၢဒဲးလီၤ. အဃိသတးဒီးပဃ့ဘါထုကဖၣ်လီၤ. လၢအဝဲသ့ၣ်တၢ်ဖံးတၢ်မၤပူၤ တၢ်ဖံးတၢ်မၤတခါလၢ်လၢ် ဒိၣ်ဂ့ၤဆံးဂ့ၤ ကစၢ်ကအိၣ်ဒီးအဝဲသ့ၣ် ကလဲၤဒီးအဝဲသ့ၣ် ကမၤဒီးအဝဲသ့ၣ် ဒီးအဝဲသ့ၣ်န့ၣ် ဒ်ဖံးတၢ်မၤတၢ်လၢာ်ဂံၢ်လၢာ်ဘါအသိး အဝဲသ့ၣ်လၢအကတၢၢ်န့ၣ် ကဒိးန့ၢ်တၢ်အသူအသၣ် တၢ်အဆၢ တၢ်အပှ့ၤ လၢလၢပှဲၤပှဲၤ ဘၣ်ဘျုးဘၣ်ဖှိၣ်လၢကစၢ်သးဘိ ဒီးကမ့ၢ်ပှၤသ့ၣ်တဖၣ်လၢသးခုမၤလၤကပီၤကစၢ်သးဘိလၢအတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်လၢဟံၣ်ဒူၣ်ဃီထၢကိးဒူၣ်ဒဲးအဂီၢ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ် ဖိမုၣ်ဖိခွါလၢ ဘၣ်ဟးအိၣ်ကဒၢအသးသ့ၣ်တဖၣ် လဲၤမၤတၢ်လၢထံဂၤကီၢ်ဂၤအိၣ်ဝဲ, လဲၤထီၣ်ကၠိလၢထံဂၤကီၢ်ဂၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဆၢကတီၢ်အိၣ်သးတဂ့ၤဘၣ်, ဒီးပဒိၣ်ပပှၢ်သ့ၣ်တဖၣ် ထုးထီၣ်တၢ်သိၣ်တၢ်သီသ့ၣ်တဖၣ်န့ၣ် ကီခဲဝဲဒၣ်ဒိၣ်မးလၢ ဖိလံၤသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီး အဝဲသ့ၣ်အိၣ်တပူၤလၢ်လၢ် မ့ၢ်ပှၤသ့ၣ်တဖၣ်လၢ ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်လဲၤတၢ်လၢတၢ်ဘၣ်ကစၢ်အသး ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ကအိၣ်ဆူၣ်အိၣ်ချ့သူၣ်ဖှံသးညီကသ့အဂီၢ်စ့ၢ်ကီး ပဃ့ဘါထုကဖၣ်တၢ်လၢဖိလံၤဒ်န့ၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တဘျီဃီဃုာ်လီၤ ခရံာ်တၢ်အိၣ်ဖှိၣ်ဖိ ဖိလံၤသူၣ်ဘီၣ်သးစၢ်လၢ လဲၤဖံးလဲၤမၤတၢ်လၢထံဂၤကီၢ်ဂၤသ့ၣ်တဖၣ် တနီၤမ့ၢ်ပှၤသဘျ့ဒီးတနီၤမ့ၢ်အိၣ်ဒီးဟံၣ်ဖိဃီဖိန့ၣ်လီၤ. ဟံၣ်ဖိဃီဖိသ့ၣ်တဖၣ်ဒီးအဝဲသ့ၣ်န့ၣ် ဘၣ်အိၣ်လီၤဖးဝဲန့ၣ်လီၤ. ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ် လဲၤတၢ်လၢတၢ်ဘၣ်ကစၢ်အသး ဒီးလၢတၢ်ဖံးတၢ်မၤအပူၤစ့ၢ်ကီး ကထံၣ်န့ၢ်တံၤသကိးလၢအဂ့ၤ, တၢ်မၤကစၢ်လၢအဂ့ၤ, အဝဲသ့ၣ်ကပူၤဖျဲးဒီးတၢ်ကီတၢ်ခဲ, ဒီးတကးဒံးဘၣ် ကကဲထီၣ်ဒိဂ့ၤတဲာ်ဘၣ်လၢ ပှၤလၢဖံးမၤသကိးတၢ်ဒီးအဝဲသ့ၣ်တဖၣ်, ပှၤလၢတသ့ၣ်ညါကစၢ်သ့ၣ်တဖၣ်အမဲာ်ညါန့ၣ် အဝဲသ့ၣ်ကလီၣ်ဖျါထီၣ်ကစၢ်အလၤကပီၤကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်ဖိမုၣ်ဖိခွါသူၣ်ဘီၣ်သးစၢ်လၢလဲၤမၤတၢ်လၢထံဂၤကီၢ်ဂၤ လၢကိးမနံၤမ့ၢ်ဂ့ၤ, လၢစဲးယိၣ်မ့ၢ်ဂ့ၤ, လၢဟံၣ်ဃီသ့ၣ်တဖၣ်မ့ၢ်ဂ့ၤ, ကိးဒံကိးဂၤဒဲးအဂီၢ် မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ဒီးပၢ်စီဆှံယွၤဧၢ, လၢခရံာ်တၢ်အိၣ်ဖှိၣ်အပူၤ ဖိမုၣ်ဖိခွါတနီၤ ပထံၣ်ဘၣ်အိၣ်လၢသိကရၢသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ခီဖျိလၢ တၢ်ခံးအစိကမီၤဒိၣ်ဘၢအဝဲသ့ၣ်, အဝဲသ့ၣ်လူၤအသး အီမူၤအီဘှီးအသး, ဒီးလူၤတၢ်ကျိၣ်တၢ်စ့တကးဒံးဘၣ်, လူၤတၢ်မုာ်ဖံးမုာ်ညၣ်သ့ၣ်တဖၣ် မၤလၢာ်တၢ်ဆၢကတီၢ်လၢကျဲကပိာ်ကျဲကပၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပကလဲၤကိးအဝဲသ့ၣ် ဒီးပကဟဲက့ၤကိးအဝဲသ့ၣ်လၢခရံာ်တၢ်အိၣ်ဖှိၣ် လၢကစၢ်အမဲာ်ညါန့ၣ် လၢပဂီၢ်န့ၣ်တညီစ့ၢ်ကီးဘၣ်. အဃိသတးဒီး ဒ်ပဃ့တ့ၢ်တၢ်လၢအဝဲသ့ၣ်အဂီၢ်အသိး ပဃ့ကဒီးလီၤ. ပၢ်စီဆှံယွၤဧၢ, ဝံသးစူၤဘီလိၤဃၣ်လိၤဘၣ်က့ၤအဝဲသ့ၣ်အသး, ဒီးမၤစၢၤဘၣ်ဒ်သိးအဝဲသ့ၣ်ကအိၣ်ဒီးသးလၢအပီၢ်ယၢ်လီၤက့ၤအသးနီၢ်နီၢ်, ဟဲက့ၤဆူကစၢ်အခီၣ်ထံးမဲာ်ညါ ပှဲၤဒီးတၢ်ပီၢ်ယၢ်လီၤက့ၤသး, ဒီးကမ့ၢ်က့ၤပှၤသ့ၣ်တဖၣ်လၢသုးဘူးသးလၢကစၢ်အခီၣ်ထံးမဲာ်ညါ, ဒီးဘၣ်ဆိၣ်ဂ့ၤဆိၣ်ဝါ, ဒီးကဲထီၣ်တၢ်သူၣ်ခုသးခုလၢ မိၢ်ပၢ်ဟံၣ်ဖိဃီဖိအဂီၢ်ဒီးတကးဘၣ်လၢခရံာ်တၢ်အိၣ်ဖှိၣ်အဂီၢ်လၢကစၢ်သးဘိအဂီၢ်ကသ့စ့ၢ်ကီးန့ၣ်, ပၢ်စီဆှံယွၤဧၢ, ပဃ့ဘါထုကဖၣ်တၢ်လၢ ဖ ဖိဒ်န့ၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဆၢကတီၢ်တၢ်အိၣ်သးကီခဲဒိၣ်မးလီၤ. တၢ်ဃံးတၢ်စ့ၤအိၣ်ဝဲဒၣ်, တၢ်ကီတၢ်ခဲလၢတၢ်လဲၤတၢ်က့ၤအိၣ်ဝဲဒၣ်, ဒီးထံကီၢ်တၢ်သဘံၣ်ဘုၣ်သ့ၣ်တဖၣ်အိၣ်ဝဲဒၣ်, ထံဖိကီၢ်ဖိလၢတၢ်လီၢ်အါပူၤအါတီၤ ဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိး တၢ်ဘၣ်ဒိဘၣ်ထံး တၢ်သုးလီၢ်သုးကျဲ ဘၣ်ကွၢ်ဆၢၣ်မဲာ်ဒီးတၢ်မိၢ်တၢ်မးသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပမၤစၢၤတသ့ဘၣ် ထီဘိတဘိယူၢ်ဃီ ပဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပဃ့ကညးကစၢ်သးဘိလီၤ. ပတဃ့တၢ်လၢပှၤကညီကပၢပထံပကီၢ်တဘ့ၣ်အံၤဘၣ်. ပဃ့တၢ်လၢကစၢ်ကပၢထံကီၢ်တဘ့ၣ်အံၤ, ဒီးတၢ်တီတၢ်လိၤ တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်ဒိသူၣ်ဒိသးကအိၣ်ထီၣ်က့ၤဝဲလၢထံကီၢ်တဘ့ၣ်အံၤအပူၤန့ၣ်လီၤ. ဘၣ်မနုၤလဲၣ် ဆၢကတီၢ်ခဲအံၤ ပှၤကဖံးအီၣ်မၤအီၣ်တၢ် ပှၤလဲၤတၢ်က့ၤတၢ်န့ၣ် ကီခဲဝဲဒၣ်, ဒီးတၢ်ဃံးတၢ်စ့ၤအိၣ်လၢတၢ်လီၢ်ကိးပူၤဒဲးအပူၤလီၤ. ထံကီၢ်ခိၣ်နၢ်လၢပၢဆှၢထံကီၢ်တဘျီအံၤ မ့ၢ်ကစၢ်ဟ့ၣ်အခွဲးအယာ်အဃိသတးဒီး အဝဲသ့ၣ်မၤဖဲအသးလူၤဖဲအသးသ့ဝဲဒၣ်န့ၣ်လီၤ. ပၢ်စီဆှံယွၤဧၢ, ဝံသးစူၤ ပျၢ်ကွံာ်ပဝဲသ့ၣ်ကစၢ်အဖိအလံၤလၢစူၢ်တၢ်နာ်တၢ်သ့ၣ်တဖၣ် ကိးဒံကိးဂၤဒဲး ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးပကမ့ၢ်ပှၤသ့ၣ်တဖၣ်လၢဆီၣ်လီၤက့ၤပသးနီၢ်နီၢ် သုးဘူးက့ၤပသးဆူကစၢ်အအိၣ်နီၢ်နီၢ်, ဒီးပထံပကီၢ်ကဘၣ်ဆိၣ်ဂ့ၤက့ၤ ခီဖျိပဝဲသ့ၣ် ဖိလံၤလၢစူၢ်နါနာ်နါသ့ၣ်တဖၣ်ကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ပမၤလၢပသးတသ့တၢ်နီတမံၤဘၣ်. ဝံသးစူၤပျဲနသးမုၢ်စီဆှံပၢပၢၢ်ဘၣ်ပှၤလၢပတၢ်အိၣ်မူပူၤ, နဲၣ်လိပှၤကျဲလၢပကဘၣ်ပိာ်, ဒီးတကးဒံးဘၣ် ပတၢ်အိၣ်မူသ့ၣ်တဖၣ်စ့ၢ်ကီး ကကဲထီၣ်ဒိဂ့ၤတဲာ်ဘၣ်လၢပှၤလၢတသ့ၣ်ညါကစၢ်သးဘိသ့ၣ်တဖၣ်အဂီၢ်ကသ့စ့ၢ်ကီးန့ၣ်, ပၢ်စီဆှံယွၤဧၢ, ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်ပမ့ၢ်ပှၤစူၢ်တၢ်နာ်တၢ်သ့ၣ်တဖၣ်အသိး, ပသုတအိၣ်ဒီးတၢ်ကၢၣ်တၢ်ကျူတၢ်မံခ့မံသပ့ၤတဂ့ၤ. မ့မ့ၢ်တခီ ပကသ့ၣ်ညါလီၤပသးလၢပမ့ၢ်ပှၤခရံာ်ဖိ, ဒ်ပှၤခရံာ်ဖိတဂၤကဘၣ်အိၣ်မူဝဲအသိးန့ၣ်, ပအိၣ်မူကန့ၢ်ကသ့အဂီၢ်န့ၣ်, ပျဲနသးမုၢ်စီဆှံပၢပၢၢ်ပှၤ, ဟ့ၣ်ပှၤတၢ်ကူၣ်သ့တၢ်သ့ၣ်ညါတၢ်သးဆး, ပကမ့ၢ်ပှၤသ့ၣ်တဖၣ်လၢ ကွၢ်ထဲတၢ်ကိၢ်တၢ်ဂီၤဒီးကအုကစွါဒီးသူၣ်ဟးဂီၤသးဟးဂီၤတဂ့ၤ. မ့မ့ၢ်တခီန့ၣ်, ပကမ့ၢ်ပှၤသ့ၣ်တဖၣ်လၢကွၢ်ထီၣ်တၢ်ဆူကစၢ်အအိၣ်လိၤလိၤ, ဒီးအိၣ်ဒီးတၢ်ပ့ၢ်တၢ်ဆှါ, အိၣ်ဒီးတၢ်သးခူတလ့ၢ်, အိၣ်ဒီးတၢ်ရ့ဒီးကစၢ် လၢတၢ်ဖးလံာ်စီဆှံ, တၢ်ထုကဖၣ်, တၢ်ဒိကနၣ်ကစၢ်အကလုၢ်ကထါ, တိၢ်န့ၢ်ဖံးဃာ်လၢပတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ်, ပၢပၢၢ်ဘၣ်ပဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ဆၢကတီၢ်ခဲအံၤပသ့ၣ်ညါဘၣ်လီၤ တၢ်ကိၢ်ဆါဒိၣ်မးလီၤ. ပၢ်စီဆှံယွၤဧၢ, ဝံသးစူၤသးကညီၤမၤစၢၤဘၣ်မိၢ်ပၢ်သူၣ်က့သးပှၢ် လၢဟးတကဲက့ၤတကဲတနီၤ အိၣ်ဒီးတၢ်ဆူးတၢ်ဆါသ့ၣ်တဖၣ်အဂီၢ်, ဝံသးစူၤမၤစၢၤဘၣ်ဒ်သိးအဝဲသ့ၣ် တၢ်ကိၢ်တၢ်ဂီၤတခါအံၤ အဝဲသ့ၣ်တြီဆၢဝဲကန့ၢ်ကသ့န့ၣ်, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. မိၢ်လၢအိၣ်ဒီးဃုသးသ့ၣ်တဖၣ်စ့ၢ်ကီး, ဖိဒံဖိသၣ်ဘံယီခဲသ့ၣ်တဖၣ်စ့ၢ်ကီး, တၢ်ကိၢ်တၢ်ဂီၤဒ်အံၤန့ၣ် တုၤတန့ၢ်ကဲၣ်ဆိးဘၣ်. အဃိသတးဒီးဝံသးစူၤ မၤဘၣ်လီၤဖီၣ်မံ တၢ်ကိၢ်တၢ်ခုၣ်, ဒီးတၢ်ခဲလၢာ်ကဘၣ်လီၢ်ဘၣ်စးဝဲခီဖျိကစၢ်အဘျုးအဖှိၣ်ကသ့အဂီၢ်စ့ၢ်ကီးန့ၣ်, မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒီးလၢတၢ်ဆါဟံၣ်မ့ၢ်ဂ့ၤ, လၢတၢ်ဆါဒၢးမ့ၢ်ဂ့ၤ, နပာ်လီၤကသံၣ်သရၣ်သရၣ်မုၣ်သ့ၣ်တဖၣ်လၢကအံးထွဲကွၢ်ထွဲကူစါယါဘျါအဝဲသ့ၣ်လီၤ. ဘၣ်ဆၣ်သနာ်က့ဒီး နမ့ၢ်ကစၢ်လၢ မၤဘျါတၢ်အဂံၢ်ခီၣ်ထံးလီၤ. အဃိသတးဒီး ပဃ့ဘါထုကဖၣ်လၢပှၤဆူးပှၤဆါအကလုာ်ကလုာ်သ့ၣ်တဖၣ်အဂီၢ်, တၢ်ဆူးတၢ်ဆါတနီၤအလၢဒိၣ်ဝဲန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်ကယဲၢ်ပှၤဆူးပှၤဆါအကလုာ်ကလုာ်သ့ၣ်တဖၣ်, အဝဲသ့ၣ်တၢ်လၢတူၢ်ဝဲတန့ၢ်ခီၣ်ဝဲတကဲဘၣ်န့ၣ်, ဝံသးစူၤဒုးထံၣ်အီၤတဂ့ၤ. မ့မ့ၢ်တခီ, ဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်အဘါလၢ ပှၤကညီဟ့ၣ်တသ့ဘၣ်, ဒီးဆိၣ်ဂ့ၤကသံၣ်ကသီလၢအဝဲသ့ၣ်သူဝဲသ့ၣ်တဖၣ်, ဆဲးဝဲသ့ၣ်တဖၣ်, အီဝဲသ့ၣ်တဖၣ်, တၢ်ခဲလၢာ်န့ၣ် ကဘၣ်ဘျုးဘၣ်ဖှိၣ်ခီဖျိကစၢ်အတၢ်အဲၣ်တၢ်သးကညီၤ, ဒီးကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စးကသ့အဂီၢ်န့ၣ် ပၢ်စီဆှံယွၤဧၢ, ပဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဒ်တၢ်ထုကဖၣ်ပာ်ဖျါအသိး, ဖိခွါမူန့ၢ်ထူ အအိၣ်ဒၣ် 12 နံၣ် န့ၣ်ဒ်လီၤ. အဝဲကွဲးအခီၣ်ဝံၤလံ, ဒီးတၢ်ခဲလၢာ်န့ၣ် ကဘၣ်လီၢ်ဘၣ်စးက့ၤဝဲဒၣ်န့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒ်သိးဖိခွါဖိတဂၤအံၤ ပူၤလီၢ်ပူၤကျဲသ့ၣ်တဖၣ်ကဘျါက့ၤဝဲ ကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စး, ကမ့ၢ်တၢ်သးခုလၢမိၢ်ပၢ် ဟံၣ်ဖိဃီဖိသ့ၣ်တဖၣ်အဂီၢ်, ဒီးအဝဲသ့ၣ်ကအိၣ်ဒီးတၢ်စံးဘျုးမၤလၤကပီၤကစၢ်ကသ့အဂီၢ်စ့ၢ်ကီးန့ၣ် ပဆှၢထီၣ်အီၤလၢနခီၣ်ထံးမဲာ်ညါန့ၣ်လီၤ. ဒီးတကးဒံးဘၣ် တနံၤညါအံၤ ပလဲၤအိၣ်သကိးပဖိခွါဆၣ်ဒိၣ်ထူ ပသ့ၣ်ညါဘၣ်လၢအဝဲစ့ၢ်ကီး ဘၣ်ထီၣ်တၢ်ဆါဟံၣ်ဒီးဘၣ်သီသွံၣ်လီၤ. ဒီးတၢ်ဆူးတၢ်ဆါသ့ၣ်တဖၣ်ကိးအလၢဒိၣ်ဒိၣ်မးလီၤ. တဘျီဘျီဒီးသွံၣ်ဟဲထီၣ် ဆွဲသ့ၣ်တဖၣ်ဟဲထီၣ်ဒီးတူၢ်ဘၣ်ဝဲနးကစီဒီန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, အနီၢ်ကစၢ်ဒၣ်ဝဲ လၢအကိာ်ပူၤ ကီၢ်ယူၢ်အဃိသတးဒီးအီၣ်တၢ်တန့ၢ်ဘၣ်, အီၣ်တၢ်တန့ၢ်အဃိဂံၢ်ဘါတအိၣ်ဘၣ်. ဝံသးစူၤ ဆိၣ်ဂ့ၤမၤစၢၤဘၣ်ဒ်သိးဖိခွါတဂၤအံၤ အတၢ်ဆူးတၢ်ဆါတခါအံၤ ကသံၣ်သရၣ်လၢကူစါယါဘျါအီၤန့ၣ် ကထံၣ်န့ၢ်ကျိကွၢ်လၢအကြၢးဒီးအီၤ, ဒီးကထံၣ်န့ၢ်ကသံၣ်ကသီလၢဖီၣ်မံဒီးအီၤ, ဒီးအဝဲကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စးကသ့အဂီၢ် မ့ၢ်ပတၢ်ဃ့ဘါထုကဖၣ်လီၤ. မိၢ်ဒီးဟံၣ်ဖိဃီဖိသ့ၣ်တဖၣ် ဒီးမါသးဘိသ့ၣ်တဖၣ်စ့ၢ်ကီး အါစုအါဘျီဒီးအိၣ်စ့ၢ်ကီးဒီးတၢ်သးလီၤဘှါန့ၣ်လီၤ. ဝံသးစူၤဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်အဘါ ကဒ်အမ့ၢ်ပှၤသ့ၣ်တဖၣ်လၢ နာ်ကစၢ်လီၤတံၢ်လီၤဆဲးအသိးဒီး အဝဲသ့ၣ်ကအးလီၤတၢ်ခဲလၢာ်လၢကစၢ်အစုပူၤ, ကစၢ်မ့ၢ်ကစၢ်လၢအမၤတၢ်သ့ခဲလၢာ်န့ၣ် ကတိၢ်န့ၢ်ဝဲလီၤတံၢ်လီၤဆဲး, ကအိၣ်ဒီးတၢ်ဂံၢ်တၢ်ဘါလၢကစၢ်ဟ့ၣ်အီၤ, ဒီးတၢ်ကီတၢ်ခဲတခါအံၤ ကလဲၤခီဖျိမၤနၢၤဝဲလၢကစၢ်အဂံၢ်ဘါကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ပဆှၢထီၣ်ဖိခွါဆၣ်ဒိၣ်ထူ လၢကစၢ်အအိၣ်န့ၣ်လီၤ. မါသးဘိစ့ၢ်ကီး ပသ့ၣ်ညါဘၣ်လၢအိၣ်ဒီးအချံလၢအကီၢ်ယူၢ်စ့ၢ်ကီးန့ၣ်လီၤ. အဝဲစ့ၢ်ကီး ပဲာ်ပါဒိၣ်မးလၢတၢ်အံးထွဲကွၢ်ထွဲဝၤသးဘိစ့ၢ်ကီးန့ၣ်လီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤစ့ၢ်ကီးန့ၣ်တက့ၢ်. ဒီးတဘျီဃီဃုာ်လီၤ ဖိမုၣ်ကီၢ်န့ၢ်ဖီ အဝဲခီဖျိလၢကစၢ်ယွၤကိးက့ၤအီၤအဃိသတးဒီး ခဲမုၢ်ဆ့ၣ်န့ၣ် ကအိၣ်ဒီးတၢ်ပာ်လီၤဒဲဟီၣ်ခိၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဟံၣ်ဖိဃီဖိ လၢတၢ်လီၤမၢ်ဖးဒိၣ်အံၤ အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢ အၢၣ်လီၤတၢ်ဘၣ်ကစၢ်အသး အိၣ်ဒီးတၢ်သူၣ်ဂၢၢ်သးကျၢၤလၢကစၢ်အပူၤ တကးဒံးဘၣ် လၢတၢ်သုးတၢ်ကျဲၤလၢတၢ်ကပာ်လီၤဒဲဟီၣ်ခိၣ်စ့ၢ်ကီး တၢ်ခဲလၢာ်ကဘၣ်လီၢ်ဘၣ်စးဝဲကသ့အဂီၢ်စ့ၢ်ကီး မ့ၢ်ပတၢ်ဃ့ဘါထုကဖၣ်လၢ ဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလၢပအိၣ်ဒီးတၢ်ခွဲးတၢ်ယာ်လၢ ပကဘူၣ်ထီၣ်ဘါထီၣ်ကစၢ်လၢတၢ်သဘျ့အပူၤ တကးဒံးဘၣ် ပအိၣ်ဒီးသးအတၢ်ဃ့သကွံၢ်ကညးသ့ၣ်တဖၣ် ထဲခံဂၤသၢဂၤ ပမ့ၢ်ဃ့တၢ်လၢကစၢ်အမံၤ ကစၢ်အိၣ်လၢပသိးပကျါဒီးဒိကနၣ်ဝဲအသိးခဲအံၤန့ၣ် ပပာ်ဖှိၣ်ထီၣ်ပသးအါဒံအါဂၤလၢသရိာ်စိမိၤအပူၤ တကးဒံးဘၣ် လၢဟံၣ်လၢဃီလၢဆဲးကျိးန့ၢ်တီၤစ့ၢ်ကီးလၢထံလီၢ်ကီၢ်ပူၤန့ၣ် မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်အိၣ်ဝဲဒၣ်အါမး တကးဒံးဘၣ်လၢထံဂၤကီၢ်ဂၤ တၢ်ဆၢကတီၢ်တဒ်သိးဘၣ် ဘၣ်ဆၣ်သနာ်က့ဒီး ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါ ဟံၣ်ဖိဃီဖိသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ အဃိသတးဒီးပၢ်စီဆှံယွၤဧၢ, တၢ်ဘျုးဒိၣ်မးလီၤ. ပဆၢဂ့ၤဘၣ်ကယဲၢ်ပှၤလၢအသုးဘူးအသးဆူနအိၣ် ဒီးကိးဒံကိးဂၤဒဲး တၢ်အိၣ်သးမ့ၢ်တဒ်သိး ထံကီၢ်မ့ၢ်တဒ်သိး ဘၣ်ဆၣ်သနာ်က့ဒီးလၢသးတဖျၢၣ်ဃီ ပသုးဘူးပသးဆူကစၢ်ခီၣ်ထံးမဲာ်ညါ ပဒိးန့ၢ်ဘၣ်နီၢ်သးအတၢ်အီၣ်လၢလၢပှဲၤပှဲၤအဃိသတးဒီး အဝဲသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သူၣ်ခုသးခု ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ပဆၢဂ့ၤယွၤအပှၤဂီၢ်မုၢ်ကိးဒံကိးဂၤဒဲးစ့ၢ်ကီးန့ၣ်လီၤ. တကးဒံးဘၣ်ပၢ်စီဆှံယွၤဧၢ, ပအိၣ်ဒီးတၢ်သးခုကစီၣ်တၢ်ဖံးတၢ်မၤလၢပခိၣ်ပနၢ် ခွ့ၡၢၣ်ခိၣ်နၢ်သ့ၣ်တဖၣ် အတၢ်ဖံးတၢ်မၤအကျိၤကွၢ်သ့ၣ်တဖၣ်အိၣ်ဝဲဒၣ်အါမးလီၤ. တကးဒံးဘၣ် လၢကီၢ်စ့ၢ်ကီး ကီၢ်အဘ့ၣ် 20 စ့ၢ်ကီး ကီၢ်ခိၣ်ကီၢ်နၢ်သ့ၣ်တဖၣ် အိၣ်ဒီးတၢ်ဖံးတၢ်မၤတၢ်သုးတၢ်ကျဲၤသ့ၣ်တဖၣ် လၢကီၢ်ပူၤ ခရံာ်တၢ်အိၣ်ဖှိၣ်သ့ၣ်တဖၣ် ပှၤလၢပှၤကွၢ်သိသ့ၣ်တဖၣ်မ့ၢ်ဂ့ၤ, တၢ်မၢလီၤသ့ၣ်တဖၣ်မ့ၢ်ဂ့ၤ, ပှၤလၢဘၣ်မူဘၣ်ဒါသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ခီဖျိလၢကစၢ်ဃုထၢဝဲသ့ၣ် ဒီးကစၢ်ဟ့ၣ်ဝဲသ့ၣ်တၢ်ဖံးတၢ်မၤလၢဘီမုၢ်တၢ်သးခုကစီၣ်အဂီၢ်အဃိသတးဒီး အဝဲသ့ၣ်တဖၣ်စ့ၢ်ကီးကမ့ၢ်ပှၤသ့ၣ်တဖၣ်လၢ မၤတၢ်လၢတၢ်ဘၣ်ကစၢ်အသး လၢတၢ်ကီတၢ်ခဲအပူၤဒၣ်လဲာ်န့ၣ် တၢ်သးခုကစီၣ်ကဂုၤထီၣ်ပသီထီၣ်ဝဲ ဒီးလၢ ထံလီၢ်ကီၢ်ပူၤမ့ၢ်ဂ့ၤ, ထံဂၤကီၢ်ဂၤမ့ၢ်ဂ့ၤ, တၢ်သးခုကစီၣ်ကဝးဟီၣ်ခိၣ်ဒီတဖျၢၣ်ကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ကယဲၢ်ကစၢ်အပှၤဃုထၢဖိသ့ၣ်တဖၣ်, ဒီးသူဘၣ်အဝဲသ့ၣ်လၢကစၢ်ဘီမုၢ်တၢ်သးခုကစီၣ်အဂီၢ်, ဒိၣ်ဒိၣ်မုၢ်မုၢ် မ့ၢ်ပတၢ်ဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပစံးဘျုးကစၢ်သးဘိလၢ ပအိၣ်ဘၣ်လၢခရံာ်တၢ်အိၣ်ဖှိၣ်တဖှိၣ်အံၤအပူၤလီၤ. မ့ၢ်ခရံာ်တၢ်အိၣ်ဖှိၣ်တဖှိၣ်လၢအိၣ်ဒီးတၢ်ဃူတၢ်ဖိး, မၤသကိးတၢ်ဃူဃူဖိးဖိး ပှဲၤဒီးတၢ်နၢ်ပၢၢ်လိာ်သး အဃိသတးဒီးအိၣ်ဒီးတၢ်လဲၤထီၣ်လဲၤထီ, ဒီးကဲထီၣ်ဒိဂ့ၤတဲာ်ဘၣ်လၢပှၤဂၤအဂီၢ်, ပထံၣ်ဘၣ်ပနၢ်ဟူဘၣ်အဃိ ပသးခု, စံးဘျုးကစၢ်ယွၤလၢ ပာ်ထီၣ်ထီခရံာ်တၢ်အိၣ်ဖှိၣ်တဖှိၣ်အံၤန့ၣ်လီၤ. ခါဆူညါမုၢ်နံၤမုၢ်သီစ့ၢ်ကီး ခရံာ်တၢ်အိၣ်ဖှိၣ်ဝဲအံၤ ကဒိၣ်ထီၣ်ထီထီၣ်အါထီၣ် လၢဘီမုၢ်တၢ်သးခုကစီၣ်အဂီၢ်, ကမၤလၤကပီၤဘၣ်ကစၢ်ဒိၣ်န့ၢ်အါန့ၢ်အလီၢ်ကသ့, ကကဲထီၣ်မူခိၣ်ဘီမုၢ်အကျဲစၢၤတခါကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ပဃ့ဘါထုကဖၣ်လၢခရံာ်တၢ်အိၣ်ဖှိၣ်အဂီၢ်, ဒီးကယဲၢ်ပှၤလၢအိၣ်လၢခရံာ်တၢ်အိၣ်ဖှိၣ်အပူၤ, စးထီၣ်လၢပသရၣ်ဒိၣ်တုၤလၢတၢ်အိၣ်ဖှိၣ်ဖိအဆံးကတၢၢ်တဂၤအဂီၢ်, ပလုၢ်ထီၣ်လၢကစၢ်အခီၣ်ထံးမဲာ်ညါန့ၣ်လီၤ. ပစံးဘျုးကစၢ်သးဘိလၢ ပအိၣ်ဒီးလ့တၢ်တၢ်ဘါကိးဟါဒဲးအဃိန့ၣ်လီၤ. ဒီးကိးဟါဒဲး ပှၤလၢဘၣ်မူဘၣ်ဒါသ့ၣ်တဖၣ် မၤသကိးတၢ်ဃူဃူဖိးဖိးလၢာ်ဂံၢ်လၢာ်ဘါ ပှဲၤဒီးတၢ်သးခုအဃိတၢ်ဘျုးဒိၣ်မးလီၤ. ခါဆူညါ မုၢ်နံၤမုၢ်သီသ့ၣ်တဖၣ်စ့ၢ်ကီး ပှၤလၢကဟ့ၣ်လီၤအသး ဒီးကမၤသကိးတၢ်လၢ လ့တၢ်တၢ်ဘူၣ်တၢ်ဘါသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါအဝဲသ့ၣ်, အဝဲသ့ၣ်ကမၤတၢ်လၢပှဲၤဒီးတၢ်သးခုဃူဃူဖိးဖိး ကမၤလၤကပီၤကစၢ်သးဘိလၢအတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. တဟါညါအံၤ ပဟဲဒီးဘူၣ်ထီၣ်ဘါထီၣ်ကစၢ်သးဘိ, ဒီးကစၢ်ကတိၤတၢ်ဒီးပှၤ ဒ်ပမ့ၢ်ပှၤခရံာ်ဖိသ့ၣ်တဖၣ်အသိးဒီး ပသုတအိၣ်မံခ့မံသပ့ၤတဂ့ၤ, ပကအိၣ်ဒီးသးလၢရ့ဒီးကစၢ်, ဖးကစၢ်အကလုၢ်ကထါ, တိၢ်န့ၢ်ဖံးဃာ်ကစၢ်အကလုၢ်ကထါလၢပသးလၢာ်ဘ့ၣ်ဘၣ်အပူၤ, ဒီးမူထွဲမၤထွဲမၤလၤကပီၤကစၢ်အဃိသတးဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. ကစၢ်အကလုၢ်ကထါလၢပနၢ်ဟူဘၣ်သ့ၣ်တဖၣ် ပသုတပာ်တ့ၢ်လၢတၢ်ဘါယွၤသရိာ်ပူၤတဂ့ၤ, မ့မ့ၢ်တခီ ပကက့ၤစိာ်အီၤလၢပတၢ်အိၣ်မူပူၤ, ဒီးကယဲၢ်ပှၤလၢဘၣ်ဃးဒီးပှၤသ့ၣ်တဖၣ်, ပှၤလၢရ့ဒီးပှၤသ့ၣ်တဖၣ်အဂီၢ် ပကကဲထီၣ်တၢ်ဆိၣ်ဂ့ၤကန့ၢ်ကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ပမ့ၢ်ပှၤဂံၢ်စၢ်သ့ၣ်တဖၣ်လီၤ. တလၢတပှဲၤဘၣ်. ဘၣ်ဆၣ်ဒီးပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလီၤဆီအဃိသတးဒီး ပအီၣ်ဘၣ်နီၢ်သးအတၢ်အီၣ် တနံၤဘၣ်တနံၤလၢလၢပှဲၤပှဲၤအဃိသတးဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. ခါဆူညါမုၢ်နံၤမုၢ်သီ ပကမ့ၢ်ပှၤသ့ၣ်တဖၣ်လၢ ဒိၣ်ထီၣ်လၢနီၢ်သး အါထီၣ်လၢတၢ်အဲၣ်ကစၢ်, တၢ်ပျံၤကစၢ်, တၢ်ရ့ဒီးကစၢ်, တၢ်ဖးကစၢ်အကလုၢ်ကထါ, ပကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်သးဘိ လၢပတၢ်အိၣ်မူပူၤ လၢပသနၢၣ်ဒၣ်ဝဲကိးဒံကိးဂၤဒဲးကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ပၢပၢဘၣ်ပဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်ဒီးသးအတၢ်ဃ့သ့ၣ်တဖၣ်အါမးလီၤ. တလၢတပှဲၤဘၣ်. ဘၣ်ဆၣ်သနာ်က့ဒီး ကစၢ်သးဘိယွၤမ့ၢ်တၢ်လၢတၢ်ပှဲၤကစၢ်လီၤ. အဃိသတးဒီး ဝံသးစူၤကွၢ်ကပာ်ကွံာ်ပဂံၢ်စၢ်ဘါစၢ်သ့ၣ်တဖၣ်, မၤလၢပှဲၤပတၢ်ဃ့ ဖဲဒၣ်တၢ်ဘၣ်ကစၢ်အသး, ခီဖျိကစၢ်ခရံာ်သးဘိအမံၤစီဆှံအဃိ, ပဃ့ကညးကစၢ်, စံးဘျုးကစၢ်, ဒီးအးလီၤတၢ်ခဲလၢာ်လၢကစၢ်အစုပူၤလီၤ. အိၣ်လၢမူခိၣ်ပပၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒ်လၢဒူပှၤခီဖျိပှၤနစၢ်ဖိယ့ၣ်ၡူးခရံာ်အံၤန့ၣ်, ကလီၤဘၣ်လၢတနံၤအံၤကစၢ်ဖိမိၢ်ပှၢ်လၢအိၣ်လၢကစၢ်ခီၣ်ထံးမဲာ်ညါ, ဒီးဘူၣ်ထီၣ်ဘါထီၣ် ဒီးထိၣ်ကဆှၣ်လီၤသးလၢကစၢ်မဲာ်ညါကိးဂၤဒဲး လၢဒိးပၢဒိးဆှၢသးလၢယွၤအကလုၢ်ကထါ ဃုာ်ဒီးတၢ်ထုကဖၣ် တၢ်စံးထီၣ်ပတြၢၤယွၤအပှၤမုၣ်ကိးဂၤဒဲး လၢအိၣ်လၢသရိာ်စိမိၤပူၤ Zoom meeting, Facebook Live Stream, YouTube သးပှၢ်သးစၢ်မိၢ်ပၢ်သူၣ်က့သးပှၢ်ဃုာ်ဒီး ဖိဆံးသ့ၣ်တဖၣ်အလိၤ ကလီၤဘၣ်စ့ၢ်ကီးလၢ ပဖိခွါစၢ်ဒူၣ်ထူ လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ဃုာ်ဒီးဖိခွါထူကိၣ်လိၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤ ဒူၣ်ဖိထၢဖိလၢချုးန့ၢ်တၢ်စံးဘျုးစံးဖှိၣ် ဃုာ်ဒီးဒူၣ်ဖိထၢဖိဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်ဒီး ခဲမုၢ်ဆ့ၣ်ကအိၣ်ဒီးတၢ်ပာ်လီၤက့ၤ ယွၤတၢ်ဆိၣ်ဂ့ၤကဘိၣ်ဘံက့ၤ တနံၤအံၤယွၤပှၤမုၣ်ကိးဂၤဒဲး တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်သိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဒဲး ထူထူတီတီန့ၣ်တက့ၢ်. တၢ်ဘျုးကိးဂၤဒဲးလီၤ.